ဂီၤလၢအဂ့ၤ ဟါလၢအဂ့ၤ နံၤလၢအဂ့ၤ နၤလၢအဂ့ၤ ပှၤဒိကနၣ်တၢ်ဖိကိးနံၤနီၢ်ဂၤဒဲးနီၤ, တနံၤညါပတိၢ်နီၣ်သး Karen Library သီဘျီလံ, ဒီပုၢ်ဒီဝဲၢ်ဘုဂၤဖးတံၢ်, တနံၤညါအံၤန့ၣ်နီၤ Karen Library ကတဲလီၤန့ၢ်က့ၤသုဘၣ်ဃးလၢ မိၤဆိဖးဒိၣ်ဖးကီၢ်သး, ဖးကီၢ်သး, နီၣ်ဂံၢ်ဃုကူတကူမ့ၢ်နီၤ ဒီပုၢ်ဒီဝဲၢ်, အဃိန့ၣ်နီၤ ဒ်သိးညီနုၢ်အသိးလီၤ ပှၤသီသီဖိမ့ၢ်နုာ်လီၤကနၣ်ဘၣ်ဝဲ Karen Library အ YouTube channel တဂၤလၢ်လၢ်န့ၣ်နီၤ, သးပ့ၤနီၣ်ဟ့ၣ်ဂံၢ်ဘါလၢ subscribe ကိး like ကိး share တဂ့ၤနီၤ, ပှၤသီသီဖိသ့ၣ်တဖၣ်န့ၣ်မ့ၢ်နီၤ, ခံမံၤတမံၤန့ၣ် စံးဘျုးစံးဖှိၣ်စ့ၢ်ကီးပှၤလီၢ်လံၤလၢ ဟ့ၣ်ဂံၢ်ဘါဝဲ Karen Library YouTube channel ကိးနံၤနီၢ်ဂၤဒဲးလီၤမ့ၢ်နီၤ, အဃိန့ၣ် တမံၤတမံၤဂ့ၤ ပတဲအတဲကၢ်လီၤမ့ၢ်နီၤ, ကလဲၤကနၣ်ဝဲလၢဖးကီၢ်သးနီၣ်ဂံၢ်ဃုကူတကူအံၤ အဂ့ၢ်အကျိၤမ့ၢ်ကမၤသးဒ်လဲၣ်. ပှၤတဘျီန့ၣ်နီၤ ဘၣ်ဃးလၢဖးကီၢ်သးတဖၣ်ဆၣ်ဝါဒီး အပုၢ်ဒ့ဖးဒိၣ်န့ၣ်နီၤ, ထိၣ်လီၤခိၣ်မိၢ်ဒီးကဆီတဒုန့ၣ်နီၤ က့ၤလီၤတုၤဖဲတဝီလီၤန့ၣ်, အ့ဟ့နၤ ဖးကီၢ်သးက့ၤလံ, ဖးကီၢ်သးက့ၤလံနၤဧၢ, ပှၤဒူဖိတဝီသူၣ်ခုသးခုမးဒီး တဝီနီၤ ပှၤတဘျီန့ၣ်နၤဧၢ, ဒံၣ်ဆံးဖိဆံးနၤဧၢ, ဖုလံၤဖုပှၢ်နၤ, မိၢ်ဒံမိၢ်ဒၢနီၤ သူၣ်က့သးပှၢ်န့ၣ် လဲၤအိၣ်ခိးသဂၢၢ်ခိၣ်န့ၣ်, ဖးကီၢ်သး ဖးကီၢ်သးနၤဧၢတဝဲ ပှၤတဘျီန့ၣ်နီၤ ဘၣ်ဃးလၢနီၢ်ချၢၣ်ဖီဒီးတခွါနၤ ဒီးအမုၢ်ဂၤဖါတံၢ်န့ၣ် အိၣ်လၢဟံၣ်ပူၤန့ၣ်ဝဲ, အ့ဟ့ မ့ၢ်ပှၤဒူဖိတဝီဖိသ့ၣ်တဖၣ်နၤ ကလၢာ်ကမၢညီတဘၢဘၢအံၤနီၤ မ့ၢ်ဘၣ်ယဲၢ်မနုၤလဲၣ်တဝဲ, တဘျီန့ၣ်နီၤ ကွၢ်လီၤကၠိတၢ်လူၢ်လၢ်ခီတဖၣ်န့ၣ် ထံၣ်ဝဲဖးကီၢ်သးဒီး ပကတဲမးနီၤ ဖးဆၣ်ဝါနၤ အါထီၣ်တဂၤနၤ ဖိသၣ်ညၣ်ဘီဘီလီၤတဝဲ, ဟဲက့ၤလီၤဝဲဘူးထီၣ် ဘူးထီၣ်ဘူးထီၣ်နၤ, အ့ ဝါက့ၤလံ, ယဝါက့ၤလံနၤဧၢ, နီၢ်ချၢၣ်ဖီတဂၤတဝဲ, ဖုလီၤမးဟံၣ်ပူၤန့ၣ် နမၤလၢဃီလီၤဘၣ်, လဲၤကံၣ်မး တိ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  ဒီးဟီၣ်ဒီးယၢၤနီၤ ပှၤဘၣ်ဃးလၢ ပကတဲမးနၤ နီၢ်ချၢၣ်ဖီတခွါနၤကသ့ၣ်ဒ်န့ၣ်လီၤတဝဲ ပှၤတဘျီန့ၣ်နီၤ ဘၣ်ဃးလၢကၠီဒိၣ်န့ၣ်နီၤ ကွၢ်ဃီၤဝဲဘၣ်ဃးလၢ ပှၤဒီတခွါခံဂၤန့ၣ်နီၤ အဲၣ်လိာ်ကွံလိာ်သးဂ့ၤမး အမါနၤကသ့ၣ်အဲၣ်ဝဲသ့ၣ်ဒိၣ်ထီၣ်က့ၤ ကစၢ်န့ၣ်နီၤ ပှၤစိခိၣ်စိနၢ်နၤဧၢနီၤ ကထုအီပီငီငါလၢပျီနီၤ ပှၤနီၣ်ဘၣ်ပုၢ်ကၠီဆံးလီၤက့ၤနီၤ တၢ်သံလၢတၢ်ဒုးပူၤဒ်န့ၣ်တဝဲ ပှၤတဘျီန့ၣ်နီၤ ဘၣ်ဃးလၢ ဖးကီၢ်သးဖါတံၢ်ဒီးမုၢ်ဂၤန့ၣ် ကၠိစိလီၤဝဲသ့ၣ်ခိၣ်လီၤန့ၣ်နီၤ, အါ ပှၤပှၤပှၤဖဲလဲၣ် နဖိမါဖိဒိၣ်သုတၢ်အဲၣ်ကၠီမ့ၢ်သံဧါမ့ၢ်မူဧါနၤ, ဒီးသုမါခံခီယၢ်ပၤအံၤ တဲအီၣ်မးသုဂ့ၢ်န့ၣ်နၤ, ကိးနံၤဒဲးကိးနံၤဒဲး ပှၤသးနၢ်ကုက့ၤမးဒီးယံာ်လီၤ, အဝဲဒီးတဘၣ်လိၣ်လဲၤတဘၣ်လိၣ်က့ၤ တဘၣ်လိၣ်မၤလီၤနီတမံၤတဂ့ၤနီၤ, အိၣ်က့ၤယိယိမၤက့ၤယိယိနၤဧၢ သနာ်က့နၤ အိၣ်က့ၤဒီးဟံၣ်ဖိဃီဖိဂဲၤအီၣ်ဖံးအီၣ်မၤအီၣ်ဒံးဝံၤလီၤ, တဘၣ်လိၣ်လီၤကီလၢတၢ်လၢပကတဲဘၣ်နီၤ, အကျိၤအကျဲတဘၣ်တဂ့ၤ ကသံနသုကစၢ်နီၤ ပှၤဆိတီတၢ်လၢနသုဂီၢ်လဲၤလိာ်ဒီးယံာ်လီၤနၤဧၢ တဘျီန့ၣ်နီၤ ဘၣ်ဃးလၢ ဖးကီၢ်သးဒီးဖးဆၣ်ဝါန့ၣ် ကွၢ်သးယၢ်ကီယၢ်ကီနၤ, ကဲ စးထီၣ်မုၢ်တနံၤခါဆူညါန့ၣ် ဘၣ်ဃးလၢ ပကအိၣ်လၢကစၢ်ကျိၤကစၢ်ကျါ, ကဃုအီၣ်ကဖံးအီၣ်ကမၤအီၣ်ဒ်သိးကစၢ်ကလုၢ်အီၣ်သးသမူလီၤ, တလဲၤတက့ၤနီကၠိလီၤနၤဧၢ, အၢၣ်လီၤဝဲဖါတံၢ်ဒီးမုၢ်ဂၤနီၤ, ဘၣ်ဃးလၢဖးဆၣ်ဝါန့ၣ် အၢၣ်လီၤဝဲ, မံၤပှၢ်ပိာ်မုၣ်ပိာ်ခွါဒ်န့ၣ်ဒီးက့ၤလီၤတဝဲ က့ၤကၢတအံၤဃာ်ဝဲနီၤ ကဆီတဒုန့ၣ်ဖဲဟံၣ်ခီၣ်ထံးန့ၣ်ဃဲနၤ, ကွၢ်ဃီၤဝဲဟံၣ်န့ၣ်မိၢ်မိၢ်နီၢ်နီၢ်န့ၣ်နီၤ ကွၢ်ဃီၤဝဲဘၣ်ဃးလၢဖးကၠီဒိၣ်တဂၤန့ၣ်ဝဲ, ကဲ ပုၢ်ဒ့ အဝဲပာ်ဒ်သိးနကစၢ်နီၢ်နီၢ်အံၤ ဘၣ်တၢ်ကိးမံၤလၢ နီၢ်ချၢၣ်ဖီ, နီၢ်ချၢၣ်ဖီနီၤ, အဝဲအံၤမ့ၢ်ဒၣ်ကၠီမါလီၤမးနီၤ, သနာ်က့ အဝဲမၤတဘၣ်ဒီးယဘၣ် ဟံၣ်ဒုတနံၣ်ညါဒုကဘၣ်မၤဂ့ၤနီတစဲးဖိ, ဟံၣ်ဒုဟံၣ်ဃာ်ပြဲလီၤမး ပုၢ်ဒ့ကၠီတဲ အိၣ်နါစံၣ်နါစိၤဆိပာ်စၢၤဒ်အံၤ, အဝဲတကမၤဂ့ၤထီၣ်ခါဆူညါ အိၣ်ဒီးကၠီဖဲအံၤ, တဘၣ်လဲၤတဘၣ်က့ၤနီကၠိလီၤတဂ့ၤ ဘၣ်မနုၤဃိလဲၣ်, အဝဲပာ်ဒ်သိးနကစၢ်ဒ့ပီးလီၢ်နီၤ ပာ်ဒ်သိးနကစၢ်ကဒူကစၢ်တဝီန့ၣ်ဝံၤလီၤနီၤ ဖးကၠီဒိၣ်တဂၤန့ၣ်နီၤ ကနၣ်ဒၣ်ယၢ်ခီယၢ်ခီ အၢယၤအၢယၤ ကျဲကျါခိၣ်ကျဲကျဲကျဲတဝဲ, ပှၤစးထီၣ်ဖဲန့ၣ်နီၤ တနံၤဘၣ်တနံၤ တသီဘၣ်တသီလီၤန့ၣ်တဝဲ, ဘၣ်ဃးလၢပကတဲမးနီၤ ဖးကီၢ်သးန့ၣ် ဒၣ်တဲကျၢၤဘၣ်က့ၤအတခွါဖးဆၣ်ဝါလီၤန့ၣ်တဝဲ, တဘျီန့ၣ်နီၤ မၤဂ့ၤထီၣ်ဝဲအဟံၣ်အဃီနၤဧၢ တ့ဘၣ်ထီၣ်ဝဲနၤ, တသီဘၣ်တသီ, တသီဘၣ်တသီနၤ ပှၤဟံၣ်ဒုမူနီၢ်လီၤယလီၤတဝဲ ပှၤယံာ်ထီၣ်ယံာ်ထီၣ်နၤ ပှၤကဆီဒုနီၤ ပှၤဒဲးပှၤညီကိးနံၤနီၢ်ဂၤဒဲးလီၤမးနီၤ ကဆီဖိဖးဖျိမဲထီၣ်တစဲးဖိဒုန့ၣ်တဝဲ, ပှၤမၤသးမဲဒုထီၣ်ထီၣ်ဖးထီဖိတစဲးဖိက့ၤနီၤ ပှၤမၤသးဖံးညၣ်အိၣ်ဒီးယ့ၢ်ကဆီဖိဒုန့ၣ်တဝဲ, ပှၤလိာ်ကွဲဒီးဖိဒံဖိသၣ်နီၤ ပှၤတမၤဖိဒံဖိသၣ်တၢ်နီတမံၤနီၤယဘၣ် ပှၤဒၢအီၤအမ့ၢ်ဝဲတွံၢ်အီၤနီၤ ပှၤဂဲၤလိာ်ကွဲအီၤနၤဧၢ, အိၣ်ဒ်သိးပှၤသီဒ်န့ၣ်လီၤ ကဆီန့ၣ် ကိးဝဲမံၤလၢ ဖးဃးမဲ, ဖးဃးမဲနီၤ ကဆီဖိဒုန့ၣ်တဝဲ, ပှၤလဲၤပူၤကွံာ်သးတစ့ပူၤနီၤက့ၤနီၤ ပှၤမၤသးဒ်သိးနီၤ ဖးကီၢ်သးန့ၣ် ဘၣ်ဒီးပှၤကညီလၢညါအိၣ်ယိယိဘျၢဘျၢနီၤ သနာ်က့န့ၣ် ဘၣ်ဒီးတၢ်ဒိးမံမီၢ်ယါဒီးတဲတဘၣ်ဒီးယဲၢ်ဘၣ်တဝဲ ပှၤတၢ်တနံၤန့ၣ်နၤ ဘၣ်ဃးလၢမုၢ်ဃ့ၢ်လီၤနၤအီၣ်မ့ၤဒီးဟုၣ်ဖးကးနီၤက့ၤတဝဲ ပှၤပုၢ်ဒ့ဧၢ ကၠီကမံနမီနီၤအံၤ အဝဲဒီးမၤတဘၣ်ဘၣ် အိၣ်ဘှံးအိၣ်သါလီၤအီၣ်မ့ၤအီထံဝဲလံဒံး ဖးကီၢ်သးန့ၣ်တီၢ်ဒီးမံသဒၣ် ပကတဲမးနီၤ မံကမၣ်သးဒ်န့ၣ်တဝဲ မ့မ့ၢ်လၢပကတဲမးနီၤ အမါအီၤလဲၤအိၣ်တကိးဝဲခွါမုၣ်ဒ်န့ၣ်အီၣ်မ့ၤဝံၤ မၤသးမုၢ်လီၤယၢၤဘီဘီ ပှၤဘၣ်နီၤမံခ့အိၣ်ယံၤတဝဲ မံမီၢ်ဝဲဒ်လဲၣ်န့ၣ် မံမီၢ်ဝဲဖုသးပှၢ်လၢညါအိၣ်တဂၤမးနီၤ ဖုသးပှၢ်ဖဲတၢ်ဟ့ၣ်မံမီၢ်အဝဲသ့ၣ်ကသံၣ်တခိၣ်န့ၣ်ဝဲ ဖုလံ ဖုလံနီၤ လီၢ်ဖု နတၢ်ဘူၣ်တၢ်ကၢ်ဂ့ၤလီၤ နလဲၤဒၣ်က့ၤဒၣ်ဒီးဖုအိၣ်ဒီးနၤဒီးဖုအံၤတုၤကီၢ်ထွဲနၤလီၤ အဝဲမၤတဘၣ်ဒီးယဲၢ်ဘၣ် က့ၤအိၣ်က့ၤလၢနကစၢ်လီၢ်ကစၢ်ကျဲဖဲ နသူၣ်ထီၣ်ဝဲနီၤတၢ်လီၢ်သီတတီၤန့ၣ် ကိးထီၣ်လီၤသးဒီးနပှၤဒူဖိတဝီဖိန့ၣ် အဝဲအံၤတချုးလၢဖဲးအီၣ်ဃုာ်ဖဲးအီၣ်သံးမၤအီၣ်ဘုမၤအီၣ်ဟုၣ်ဘၣ်န့ၣ် သုတလၢထီၣ်က့ၤသးသုတၢ်လီၢ်တီၤမးနီၤ လဲၤထီၣ်အိၣ်က့ၤဖဲဖုတၢ်လီၢ်တၢ်ကျဲတီၤန့ၣ် တယံာ်တမီၢ်န့ၣ် အဝဲအံၤဘၣ်ဃးလၢပှၤအၢပှၤသီပှၤပာ်ဒ့ၣ်ပာ်ကမၣ်သုသ့ၣ်တဖၣ်န့ၣ် ကနုာ်လီၤမၤဟးဂီၤသုဒူသုတဝီဘျီန့ၣ် ကကျီသံနပှၤဒူဖိတဝီဖိလီၤ. အဝဲအံၤကတဲဆိပာ်စၢၤနၤမးနီၤ ခံမံၤတမံၤန့ၣ် နမံမဲာ်ဆဲးထီၣ်န့ၣ် တၢပီတၢပီဒီးတဝီသူၣ်က့သးပှၢ်န့ၣ် ဒီးနဖါတံၢ်မီၤဆိတဂၤန့ၣ်မးနီၤ တကးဒံးဘၣ် နဖါတံၢ်လၢညါကၢၤတဂၤဖဲပှၤခးသံအမိၢ်တဂၤန့ၣ် တၢပီတၢပီလီၤန့ၣ် သုးက့ၤလီၢ်သုးက့ၤကျဲ မၤက့ၤလၢချ့တဘိအီၤဖုလံ အဝဲအံၤတၢ်ပလီၢ်ဂ့ၤန့ၢ်တၢ်အူလီၤဖုလံ ကဲဖုလံဧၢ ဖုက့ၤလီၤတဝဲ ဖုဟဲထီၣ်ဟံၣ်ပူၤလၢ ဖုလၢန့ၣ်ဘၣ်အံၤထွဲကွၢ်ထွဲဝဲဒၣ်ဧၢ ဖုဟံၣ်ဖုဃီဖုဖိဖုလံၤတအိၣ်ဒီးက့ၤတဝဲ တၢ်သးပှၢ်န့ၣ်နၤ မံမီၢ်ဝဲခံဘျီဘျီလၢကသ့ၣ်လီၤဂာ်တၢ်ထီၣ်ဟံၣ်ပူၤတၢ်တကွၢ်မဲာ်ဘၣ် တၢ်ကွၢ်ဃီၤကၠိတၢ်လိၤလိၤ မုၢ်နုာ်နီၤတၢ်တဲအီၤဒ်န့ၣ်လီၤတဝဲ တဘျီန့ၣ်ဒီးထိလီၤခိၣ်က့ၤထီၣ်လီၤတၢ်သးပှၢ်တဝဲ က့ၤထီၣ်ဝဲဒၣ်ဧၢ ဖးကီၢ်သးန့ၣ်ကွၢ်ကၠိဝဲဒၣ်နၤဧၢ ခံကဒၢ ကဒၢကဒၢလီၤန့ၣ် လၢမုၢ်ထီၣ်တခီန့ၣ်လီၤမၢ်လီၤတဝဲ ပှၤတဘျီန့ၣ်နီၤ နၢ်ဟူထီၣ်လၢပကတဲမးနၤ ဖးကီၢ်သးမုၢ်ဂၤဒီးဖါတံၢ်ကလုၢ်တဝဲ ဒီးဖျီဖိဒိၣ်နၤအံၤ ဒီးမုၢ်တဟါဒီးမံဆိဃာ်လီၤတံၢ်တဲ ပှၤတဘျီန့ၣ်ဝဲနီၢ်သးယံာ်လီၤနၤဧၢ ပှၤနီၢ်သးဝဲကၠီထံသးနၤဧၢ တၢ်ဝဲတၢ်မံမီၢ်မုၢ်နီၤ တမ့ၢ်နီၢ်ကီၢ်မုၢ် ကွၢ်ခိၣ်ကွၢ်နၢ်နၤပှၤတဖျါဖိနၤ အပှၤလဲၤအိၣ်တကိးတဝီသးပှၢ်တဘျီဖိနၤဧၢ ကဲပုၢ်ဒ့ဖးဒိၣ် လဲၤပိာ်ကၠီခံယၤ ကလဲၤအိၣ်တကိးတဝီသးပှၢ်တဘျီဖိ ဒီးဖျဲၣ်ဖါတံၢ်န့ၣ် တဲထီၣ်ဝဲအိၣ်တကိးနၤဒီး လဲၤအိၣ်တကိးတဝီသးပှၢ်ဒီး ကဲကဲကဲဖါတံၢ်ဧၢ တၢ်လိၣ်တၢ်လဲၤတၢ်တဲအိၣ်တစဲးဖိဒီးတဝီသးပှၢ်မးနီၤ အဝဲကဘၣ်လဲၤတဲတကိးတၢ်ဒီး ဖါတံၢ်မီၤဆိနၤတဘျီဖိ ဖါတံၢ်မီၤဆိနၤန့ၣ် ဘၣ်ဃးလၢမီၤဆိတၢ်ဖံးတၢ်မၤတၢ်စုသ့ခီၣ်ဘၣ်ဒုး သးသ့ထီၣ်လၢအစုပူၤလီၤမးနီၤ အဝဲဒုးတကိးဘၣ်ဒုးသ့ဘၣ်ကဲ ပကလဲၤလီၤမၤယံာ်မၤနီၢ်တဂ့ၤ သးမံမီၢ်တၢ်တခါလီၤတူၢ်လီၤဆီရၤမး မံမီၢ်တၢ်တခါအံၤ အါတက့ၢ်လၢအမ့ၢ်အတီလီၤမးနီၤ ပှၤတဘျီန့ၣ်မၤတဘၣ်ဒီးယဲၢ်ဘၣ် ကိးထီၣ်လီၤသးနီၤ ဘၣ်နၢ်ဘၣ်နၢ်နၤ ဟံၣ်ခံဖျၢၣ်န့ၣ်နီၤ ပှၤထိလီၤကိးလီၤတဝီသးပှၢ်ဟံၣ်န့ၣ်ဝဲ တုၤဖဲတဝီသးပှၢ်ဟံၣ်လီၤန့ၣ်နီၤ ပာ်တ့ၢ်ဝဲအမုၢ်ဂၤဒီးအတခွါနၤ ဒီးအမါဖဲန့ၣ်တဝဲ တဘျီန့ၣ်ထိလီၤကိးန့ၣ်န့ၣ် လဲၤဒၣ်ဝဲဒၣ်ဖါတံၢ်မီၤဆိအဟံၣ်တဝဲ ကတဲကိးတၢ်ဒီးတဝီသးပှၢ်တဘျီဖိမးနီၤ သနာ်က့နကဘၣ်ပာ်လီၤဖါတံၢ်တဝဲ ပှၤမၤသးဖါတံၢ်မီၤဆိဒုးသးပှၢ်ထီၣ်ကယီယီလံနီၤ ခိၣ်ဃၢခံဃၢထီၣ်က့ၤ ဖိဒိၣ်နၤတဂၤ တၢ်ဘူၣ်တၢ်ကါဖးကညါ တၢ်ဘူၣ်တၢ်ကါမ့ၢ်တဂ့ၤဘၣ်ဒုးတညီဘၣ်ဒီး ကဲကဲကဲဘၣ်လဲၤယၤ တံၢ်တဲမၤတဘၣ်ဒီးက့ၤဘၣ် ဖါတံၢ်န့ၣ်ကမၢထီၣ်ဝဲဒီးမီၤကျိဘျီနီၤ ကူဘၣ်ထီၣ်ထဲကိးမိၢ်မိၢ်နီၢ်နီၢ်နၤဧၢ တဲကျၢၤဘၣ်က့ၤဝဲအမါဝဲဒၣ်ဝံၤလီၤဒီး စံၣ်လီၤပီထီၣ်ဝဲဖးကီၢ်သးခံတဝဲ ထိလီၤကိးလူၤ တဝီသးပှၢ်န့ၣ်နၤ တဝီသးပှၢ်န့ၣ်ကွၢ်လီၤနၤဧၢ ခဲန့ၣ်ဟဲထီၣ်ဝဲဘူးထီၣ်ဘူးထီၣ်ဆ့ၣ်နီၤဃဲဃဲနီၤ ကဲအဝဲအံၤတဝီသးပှၢ်ဖါတံၢ်မီၤဆိ နအိၣ်ဖဲတဝီဒုး ပာ်ဂံၢ်ပာ်ဘါနၤလီၤ ကဲတဝီသးပှၢ်အဝဲဒုး နမ့ၢ်ဝဲတဝီခိၣ်တဝီနၢ်ဒီးတဝီခိၣ်ကျၢၢ်လီၤမးနီၤ သးတၢ်မံမီၢ်ခါအံၤ အါတက့ၢ်လၢအမ့ၢ်အတီလီၤမးနီၤ တမံမီၢ်ကြီဘၣ် ဖုသးပှၢ်တဂၤအံၤ မံမီၢ်လီၤလံ တဲပျးဝဲဘၣ်ဃးလၢ မံကမၣ်သးဟုဖးကးမ့ၢ်စုထီၣ်နီၤ မံကမၣ်သးမံမီၢ်တၢ်န့ၣ်တဲဝဲ တဲပျးဝဲတတီၤတတီၤတတီၤနီၤ တဆီတဆီတဆီတဲဝဲ တုၤလၢကတၢၢ်ကတၢၢ်လီၤန့ၣ်ဒီး တဝီသးပှၢ်န့ၣ်ကနၣ်တၢ်ယၢ်ခီယၢ်ခီနၤ ပှၤဖိဒိၣ်ဒ်သိးတဲန့ၣ်ဘၣ်ဒီဒုးကမ့ၢ်နၤတံၤတဲ တံၤဝဲအံၤသူၣ်ဃၢသးဃၢ ကပျီဘၣ်သးန့ၣ်ဖးအံၤလံ သနာ်က့န့ၣ်နၤဧၢ ကွၢ်ဒီးမ့ၢ်ပျီဒီးကဘၣ် ကတဲာ်ကတီၤက့ၤတၢ်အိၣ်တၢ်ဆိးဟံၣ်ဖိဃီဖိနၤဧၢ ကဘၣ်တ့ထီၣ်နၤ ကဘၣ်ဖဲးအီၣ်က့ၤဃုာ် ဖဲးအီၣ်က့ၤသံၣ်လၢအသီနၤ ပှၤကွၢ်ဒီးသးကညီၤဝဲဒူဝဲတဝီဒီးက့ၤ ခံမံၤတမံၤဒီးတၢ်ကၢၣ်တၢ်ကျိၤဘၣ်ဖါတံၢ်ဒီးက့ၤ အဝဲဒ်သိးတၢ်မံမီၢ်ဒီး ဖါတံၢ်တၢ်မၤဘၣ်သးဒုးဘၣ်ဒီးကဘၣ်ပျီလီၤ အဝဲပအိၣ်ဒၣ်တဝီဖိ တဝီလၢပှၢ်ယီၤပူၤ တဝီလၢပှၢ်လၢ်ကျါလီၤ. အဝဲတဘူးဒီးပှၤကူပှၤကညီဘၣ်, ဘၣ်မနုၤဃိလဲၣ်န့ၣ် တဝီမ့ၢ်ဒၣ်ကစၢၢ်ခိၣ်ကလိလၢ်လီၤမးနီၤ, အဝဲကဘၣ်သူၣ်လီၢ်သူၣ်ကျဲလီၤနီၤ. ပှၤတဲဝဲနီၤ တတီၤတတီၤတုၤလၢကတၢၢ်ကတၢၢ်လီၤန့ၣ် ဖါတံၢ်မီၤဆိဂၤတဲထီၣ်အမ့ၢ်လီၤက့ၤ, အဝဲအံၤခံမံၤတမံၤန့ၣ်နီၤ ဘၣ်ဃးလၢဖိဒိၣ်ခွါဖါကီၢ်သးအံၤ ပူၤကွံာ်လၢညါကနီၤအဂ့ၢ်အကျိၤမ့ၢ်ဂ့ၤ, ဘၣ်ဃးလၢလဲၤတၢ်တဘျီညါအံၤမ့ၢ်ဂ့ၤ, ဟဲက့ၤဘျီကၠီၤဒီးကျိကၠီၤဒီးဝၣ်နၤလီၤတူၢ်လီၤဆီဒီးက့ၤ, အဝဲအံၤကဘၣ်ပလီၢ်သးလီၤ, တၢ်ပလီၢ်ဂ့ၤတၢ်အိၣ်လီၤ, ပကဘၣ်သုးထီၣ်ပသးလၢထးခီနီၤ ကွၢ်ဖဲခိၣ်ကတိၤနါကနၢ, အဝဲဒ်သိးအဝဲဒၣ် ဖိဒိၣ်ခွါဖါကီၢ်သးအိၣ်တၢ်လီၢ်တၢ်ကျဲဒီးန့ၣ် ဘၣ်ဒီးသးဆိကမိၣ်ဒီးကလိညါတၢ်ဟီနၤ, အပှၤဖါတံၢ် သးအိၣ်တၢ်လီၢ်တၢ်ကျဲဒီးန့ၣ် ဘၣ်ဃးလၢမၤအီၣ်အဘုမ့ၢ်ဂ့ၤ မၤအီၣ်ဟၢမ့ၢ်ဂ့ၤနီၤ, ဘၣ်ဃးလၢဘူးဒီးထံဘူးဒီးနိ ဘၣ်ဃးလၢသူၣ်အီၣ်ဖျးအီၣ်ဒီးမူနီၢ်လီၤ, ဘၣ်ကိၢ်ဘၣ်ဂီၤနီတမံၤတဂ့ၤနီၤ. တဲပျးဝဲနၤဧၢ, ခဲန့ၣ်နၤနီၤ ဘၣ်ဃးလၢဖါဆၣ်ဝါန့ၣ်နီၤ ဒ်သိးတဲစၢၤဝဲခွါဖါကီၢ်သးဒီးက့ၤ, အပှၤမ့ၢ်ဒီးဖါတံၢ်မီၤဆိတဝီသးပှၢ် ဒ်သိးသးခွါဖါကီၢ်သး ထံၣ်နီၤပာ်ဝဲတၢ်လီၢ်အိၣ်ဝဲတၢ်လီၢ်ဒီးန့ၣ် အဝဲဘၣ်ဃးလၢသူၣ်အီၣ်ဖျးအီၣ်မ့ၢ်ဂ့ၤနီၤ ဘၣ်ဃးလၢတၢ်လီၢ်တၢ်ကျဲဒီးမူးမူးနီၢ်နီၢ်လီၤ. သူၣ်အီၣ်ဝဲဒ်သိးတဝီတၢ်အိၣ်တၢ်ဆိးလီၢ်ဒီးသ့တၢ်တၢ်လီၤမးနီၤ တၢ်ကိၢ်တၢ်ဂီၤဘၣ်ဃးလၢတၢ်ကီတၢ်ခဲတအိၣ်နီတမံၤဘၣ်. ပှၤစးထီၣ်ဖဲနီၤ တဲလိာ်သးဘၣ်နၤဘၣ်နၤနၤ တုၤလၢမုၢ်ဆ့ၣ်ဝီတနံၤလီၤန့ၣ် တဝဲ ပှၤတဝီသးပှၢ်န့ၣ်နီၤ အိၣ်ဖှိၣ်ရိဖှိၣ်ဝဲတဝီနီၤ တဲပျးဝဲနၤဧၢ ကဘၣ်သုးထီၣ်သးလီၤနီၤ. ပှၤစးထီၣ်ဖဲန့ၣ်နၤဧၢ, စးထီၣ်သုးထီၣ်သုးကျဲလံ တဝဲ. ပှၤတဒူၣ်ဘၣ်တဒူၣ်, တဒူၣ်ဘၣ်တဒူၣ်နီၤ, ခံဒူၣ်သၢဒူၣ်နၤဧၢ တဖှဲး, လွံၢ်ဒူၣ်ယဲၢ်ဒူၣ်တဖှဲးနၤဧၢ တဝဲ. ပှၤဒီဒီလါကျၢၤန့ၣ်နၤ ပှၤလၢထီၣ်ယ့ၢ်လီၤတဝဲ. လဲၤထီၣ်တုၤဝဲတၢ်လီၢ်တၢ်ကျဲတီၤလီၤလၢဖဲဃုာ်ဖဲသံၣ်ဒီးဖဲလီၤနီၤ, ဘၣ်ဃးလၢပကတဲမၤနၤ မၤထီၣ်သူၣ်ထီၣ်ဟံၣ်သူၣ်ထီၣ်ဃီဒီးသူလီၤ, တၢတၢတၢ်တၢ်ကျီသ့ၣ်ကျီဝၣ်နၤ ပှၤလီၤပျီလီၤယ့ၢ်တဝဲ. ပှၤဘူးထီၣ်လၢ ပှၤမၤအီၣ်ဘုမၤအီၣ်ဟုနီၤ, ဘူးထီၣ်လၢပကတဲမၤနၤ ပှၤသူၣ်ဘုသူၣ်ဟုဘျီန့ၣ်နီၤ, သူၣ်ဘုသူၣ်ဟုမၤအီၣ်ဘုမၤအီၣ်ဟုနီၤ ဝံၤဖဲတၢ်ယီၤထီၣ်မူးမူးနီၢ်နီၢ်လီၤန့ၣ်နီၤ, ပှၤကဲထီၣ်ဒ်သိးတဝီဖိတဝီသီဖျၢၣ်အိၣ်သူၣ်လီၤသးမူးနီၤ, ဒဲးဃုာ်ဒဲးသံၣ်နၤဧၢ, မ့ၢ်သူၣ်ဘဲဧါသူၣ်ပကတဲမၤနီၤ နံၣ်သိဧါမူးနီၢ်တဝဲ. ပှၤတဘျီန့ၣ်နီၤ ဖါကီၢ်သးန့ၣ်နၤ တဝီသးပှၢ်န့ၣ်နီၤ ပာ်အီၤဒ်သိးတဝီခိၣ်ကျၢၢ် တဝီခိၣ်တဝီနၢ်တဂၤဒီးယ့ၢ်လီၤတဝဲ. ပှၤအိၣ်ဝဲမုာ်ဘၣ် တၢ်လီၢ်တၢ်ကျဲတီနီၤ ပှၤဘၣ်ဃးလၢပကတဲမၤနၤ ဃုအီၣ်ဃးအီၣ်တၢ်ဒိးတၢ်လၢ် တၢ်တံၢ်တၢ်ဘိသ့ၣ်ဘိးဒီးယ့ၢ်မးနီၤ ခံမံၤမံၤနၤ ဘၣ်ဃးလၢဖါကီၢ်သးန့ၣ်နၤ တၢ်တနံၤတကနၣ်ထံၣ်ဒၣ်ယၤခီယၤခီနၤ တဘျီန့ၣ်နီၤ ကိးကၠိဝဲဒၣ်ဘၣ်ဃးလၢအတခွါဖါဆၣ်ဝါန့ၣ်တဝဲ. ဆၣ်ဝါ, ခွါနၤ, လ့ၣ်နခွါမုၣ်ဂၤ ဖၢကၠီကဲဒီးတဝဲ. အိ သးတခွါမုၣ်ဖၢကၠီကဲဧါနၤဧၢ, တၢ်ဒၢပှၢ်ဒၢထီၣ်ကယီယီဒုးဖၢကၠီကဲဧါသုနီၤ ဒ်န့ၣ်တဝဲ. တဘျီန့ၣ်နီၤ ထိၣ်လီၤကိၣ်လီၤကတဲသကိးတၢ်ဒီး အပုၢ်ဒ့နီၤ ကၠီဒိၣ်လီၤန့ၣ်တဝဲ. အမါန့ၣ်လၢဖးကပူၤန့ၣ်နၤ ပှၤမ့ၢ်ဘၣ်ဘၣ်သ့တစဲးတမှဲၤမးနီၤ မုၢ်ဂၤဖါတံၢ်ဒီပုၢ်ဒီဝဲၢ်, ပှၤဘီမးဟီဟီဟီနၤဧၢ, ဒီးဖျီဒ်မုၢ်တဝဲ. ပှၤ ဘိၣ်သးအီသးလၢတၢ်ဆံၣ်ဒီး ဘိၣ်သးဘီပၠးဒိၣ်ဒိၣ်ဒီးထံၣ်ယၤတဘၣ်ဘၣ်နၤဧၢ, အပှၤဒၢထီၣ်ဝဲဒီး ဘၣ်ဒီးသးကဒၢထီၣ်ဧါ တဲတဘၣ်ဒီးယဲဝဲကၠီတဝဲ. ပှၤက့ၤဝဲဘူးထီၣ်ဘူးထီၣ်ဒီး ဘျၢန့ၢ်ဝဲမါထံနၤဧၢ, သီဝဲမါချၢန့ၣ် ကိးကိးကိးနၤ ပှၤတဖျဲဝဲကိးညါကဲဝဲတဝဲ. ပှၤမၤသးနီၣ်ထီၣ်သးဒၢထီၣ်သီဒ်နီၣ်နၤ ပှၤမၤသးဘှီတပှၢ်တၢၢ်မဲာ်ထီၣ်ဂီၤနၢ်ထီၣ်ဂီၤဒီးယဲလီၤတဝဲ. အဝဲဒုး တယံာ်ဘၣ်ဒုးသးကထံၣ်ဘၣ်သးဖိမဲာ်လီၤနီၤ, ပိာ်ခွါပိာ်မုၣ်ဂၤဒုးတဲလီၤတံၢ်တဘၣ်ဘၣ်နၤ, ပှၤသးခုဒီးက့ၤတဝဲ. ကဲပုၢ်ဒ့ဧၢ, အိၣ်ခိးဆိပာ်စၢၤနီၤနီတစဲးဖိနီၤ, ကၠီကလဲၤလၢသးမုၢ်ဂၤဖါတံၢ်ဟံၣ်တဘျီဝဲတဝဲ. တၢ်ဘိလဲၣ်နီၤ ကိးကၠိလိာ်သးနသ့ၣ်ဟူလီၤဝဲ. ဖုလီၤမၤဆီနီၤ လဲၤစံၣ်မး တိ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 , ခွါ, ဒီးဖျီ, အပှၤသးမါဟၢဖၢဆီကဲ, ဟၢဖၢဆီကဲဝဲယၤဒၣ်အံၤ သးကွၢ်ဃဲဃဲနၤ, ဖဲပကတဲမၤနီၤ တၢ်စူၤလီၤဘူးထီၣ်လၢဘုကပှၢ်ထီၣ်န့ၣ် နတၢ်န့ၣ်ဘၣ်ဒီးလိၣ်န့ၣ်လံကဒၢထီၣ်, ပှၤသးဆိကမိၣ်ဒုးဘၣ်ဒီးဒ်န့ၣ်ကွၢ်တဝဲ. ပှၤတဘျီန့ၣ်နီၤ သူၣ်ခုသးခုမၤသးဒ်သိးနၤကွၢ်ဃီၤဝဲမုၢ်ဂၤဖါတံၢ်န့ၣ်, ပှၤမုၢ်ဂၤဖါတံၢ်ဧၢ, သးကွၢ်မုၣ်ဒုးဘၣ်ဒီးဒုးဒၢဒၢမူနီၢ်လံမးနီၤ, ပှၤသနာ်က့လၢသးမါန့ၣ်တနံၤညါအံၤ ပှၤမၤသးဒ်သိး ဘၣ်ဒီးဒၢထီၣ်ယၤဒီးတဲတဘၣ်ဒီးယဲဘၣ်နၤ, ကဘၣ်ဒၢထီၣ်ဝဲယၤနၤဖိဒိၣ်နီၤ, ပှၤကညီဒီးကဘၣ်အိၣ်ဒီးဖီအချံအသၣ်လီၤ. အဝဲဒုးမ့ၢ်ပိာ်မုၣ်ပိာ်ခွါဒုးတဲတဘၣ်ဒီးယဲဘၣ်, မုၢ်ဂၤဒီးသးခုကၢနီၤက့ၤ, ဖါတံၢ်ဒီးသးခုဒီးက့ၤနီၤ. ပှၤတဘျီန့ၣ်ကွၢ်ဃီၤဝဲခွါဖါဆၣ်ဝါန့ၣ်နၤ, ပှၤတမ့ၢ်ဘၣ်ခွါဆၣ်ဝါ, အဝဲဒုးဒၢထီၣ်ဒုးဒၢထီၣ်သီဒံးလီၤမးနီၤ, သနာ်က့တမ့ၢ်လၢပှၢ်ဒံးဘၣ်နၤဧၢ. အဝဲလဲၤထီၣ်ဃုအီၣ်ဃုအီတၢ်နီတဖျၢၣ်ပှၤဒီး တဃုအီၣ်ဃုအီတၢ်ဘၣ်ဒီး မၤသးပူၤကွံာ်ဖးအံၤလံမ့ၢ်နီၤ. ခံမံၤတမံၤနီၤန့ၣ်နီၤ ပှၤဘၣ်ဃးလၢတၢ်လီၢ်တၢ်ကျဲဖဲ ပခးသံဝဲကဆီအမဲစ့ဒုန့ၣ် သနာ်က့အမဲဒုတမ့ၢ်စ့လၢၤဘၣ်မ့ၢ်နီၤ. သနာ်က့ဒီးပကလဲၤထီၣ်ဖၠးတဲာ်ဒၣ်ဒီး အၢယၤအၢယၤ သးဆိကမိၣ်လၢဒ်န့ၣ်နၤ တဲကျၢၤဘၣ်က့ၤဝဲနီၤ အမ့ၢ်ပှၤပိာ်မုၣ်ပိာ်ခွါဒီးမၤတၢ်လီၢ်ဒီးတၢ်တမ့ၢ်လၢဒၢပှၢ်တဲတၢ်လီၤယီၤနီၤ. တၢ်အိၣ်တဝီဒ်န့ၣ်လီၤဒီး ပှၤကူပှၤကညီအိၣ် မိၢ်အပၢ်ကွၢ်ထွဲအီၤသ့တၢ်တၢ်လီၤမ့ၢ်နီၤ. တ့လီၤသးဘၣ်နၢ်ဘၣ်နၢ်နၤ ပှၤပာ်လီၤသးခဲမုၢ်ဆ့ၣ်န့ၣ်နီၤ ကလဲၤထီၣ်အီၣ်ဝဲပှၢ်လီၤ မိၤဆိဒုသ့ၣ်ညါတၢ်လီၤမ့ၢ်နီၤ. ပှၤဟဲက့ၤလၢအဟံၣ်န့ၣ်နီၤ တဘျီတဲကျၢၤဘၣ်က့ၤဝဲဘၣ်ဃးလၢအမါန့ၣ်မ့ၢ်နီၤ. မံသကိးမ့ၢ်တအိၣ်ဘၣ်န့ၣ် လဲၤမံနမုၢ်ဂၤဖဲန့ၣ်အီၤ ဒီးနကလဲၤဖဲလဲၣ် ကၠီနၤတဂၤအံၤ တၢ်ဘၣ်ယၤတမုာ်ဒိၣ်ဒိၣ်ဘၣ်နၤဧၢ. တမ့ၢ်ဘၣ်ဒ်မုၢ် ဆိကမိၣ်သးနဒၢဘူးထီၣ်တပှၢ်ဒံးဘၣ်ယါအံၤဒီး သးကလဲၤဃုအီၣ်ဃုအီတၢ်နၤဧၢ, တၢ်ဆူးတၢ်ဆံၣ်အသၣ်နၤဧၢ, မ့ၢ်အိၣ်လၢကျဲဒီးခါက့ၤဒ့ဃီန့ၢ်နၤမ့ၢ်နီၤ. အဝဲအံၤ သးကလဲၤထီၣ်ဃုအီၣ်ဃုအီတၢ်နီၤ လဲၤထီၣ်အီၣ်ပှၢ်နီတပၤအံၤဖိ. ခံမံၤတမံၤန့ၣ် ကလဲၤထီၣ်ကွၢ်ကွၢ်ကဆီမံၤတဒုန့ၣ်နီၤ ဘၣ်ဒီး မ့ၢ်အုၣ်ထီၣ်ပအိးထီၣ်လၢာ်လံ အိၣ်ဒ့ၣ်အဃံအကွဲဒီးအမဲာ်လီၤမ့ၢ်နီၤ တလိၣ်ဖၠးဝဲတဘီန့ၣ်န့ၣ်လီၤဝဲ. တဲကျၢၤဘၣ်က့ၤဝဲနီၤ အမါမိၢ်မိၢ်နီၢ်နီၢ်နီၤ ပှၤတဘျီန့ၣ်နီၤ အမါဒီး တဝံၤဒိၣ်ခံဃဲလီၤယဲဘၣ်နီၤ ဟ့ၣ်လီၤတၢ်ခွဲးတၢ်ယာ်လီၤယဲလီၤတဝဲ. ကဲဖုဒ့ဧၢ နအံးထွဲကွၢ်ထွဲဝဲနကျိဒီး ကျိချံပှၤသၣ်ဝံၤလံဒီး ကၠီတဲအဝဲအံၤခဲမုၢ်ဆ့ၣ်န့ၣ် လဲၤထီၣ်အီၣ်ပှၢ်လီၤတဝဲ. အါ ပှၤဘၣ်အီၣ်ပှၢ်ဝဲယၤကၠီ သနာ်က့အိၣ်ဖဲဒီး မၤသးလဲၤပူၤကွံာ်သးတနံၣ်နၤပှၤ တၢ်ဆိကမိၣ်ဒီးဆိကမးကိၢ်ကိၢ်ဂီၤဂီၤ ဘၣ်ဃးဒီး သူၣ်တမုာ်သးတမုာ်ဒီးလီၤစှၤထီၣ်ဖးဒိၣ်ညါနၤဧၢ. ကၠီကွၢ်နၤန့ၣ် ကၠီသ့ၣ်ညါတၢ်တၢ်လီၤပုၢ်ဒ့ဘၣ်မနုၤဃိလဲၣ်နီၤ တၢ်ပဒီပုၢ်ဒီဝဲၢ်န့ၣ် ပအဲၣ်လီၤမၤစၢၤလိာ်သးတဘၣ်ဘၣ်. တၢ်သံတဂၤန့ၣ်မၤတဘၣ် ဒီးက့ဝဲကဲထီၣ်သးဒ်န့ၣ် အဝဲန့ၣ်လီၤကၠီနၢ်ပၢၢ်လီၤမ့ၢ်နီၤ. အဝဲန့ၣ်ယၤကၠီ သနာ်က့တဘျီယၤဒီး တၢ်ဆိကမိၣ်ဆိကမးလီၤစှၤညီကဲးအိၣ်တဝဲ. ပှၤဒီပုၢ်ဝဲၢ်သၢဂၤန့ၣ်နီၤ တၢ်တနံၤနၤ ပှၤနမၤလီၤတီၢ်ဘျိလၢၤဘၣ်နီၤ. ကၠီထီၣ်ဒီး rifle တဂၤတခိၣ်နၤဧၢတဝဲ ပှၤတဘျီန့ၣ်နီၤ သမံသမိးဝဲကျိချံပှၤသးမူနီၢ်နီၢ်ဒီးထၢၣ်တမီၤလီၤန့ၣ်တဝဲ. မံလဲၤပူၤကွံာ်သးနၤနီၤ တုၤလၢမုၢ်ဆ့ၣ်ဝါလီၤန့ၣ် ဂီၤမးနီၤ ဖးကီၢ်သးနၤဧၢ ဖးဆၣ်ဝါဒီးကၠီဒိၣ်တဝဲ. တဘျီန့ၣ်နီၤ ဖုလီၤဖဲ ကီၢ်လါဒ့လီၤန့ၣ် ထိၣ်လီၤခိၣ်လၢမုၢ်ထီၣ်တကပၤန့ၣ်ဖျိးလီၤ. ဘၣ်မနုၤလဲၣ် ပှၤဒူပတဝီပနီၤ ကွၢ်ဃီၤဝဲဃဲဃဲအၢ ဘၣ်ဃးလၢဖးကီၢ်သးတဂၤနီၤ ဘၣ်ဃးလၢဃုအီၣ်ဃုအီတၢ် မိၤဆိဒုမိၤဆိစဲးနီၢ်နၤဧၢ. ဘၣ်မနုၤဃိလဲၣ်န့ၣ်နီၤ ဘၣ်ဃးလၢမိၤဆိတၢ်ဖံးတၢ်မၤဒုသးလၢာ်ဒံးဘၣ်. တဘျီန့ၣ်နီၤ ပှၤမၤသးပှၤကညီအါထီၣ်နီၤ တၢ်လီၢ်လီၤပျီထီၣ်ခံမံၤတမံၤန့ၣ် ပှၤမၤသးကျဲကပိာ်ဒီးအါထီၣ်ယံၤတဝဲ. တဘျီန့ၣ်နီၤ ထီၣ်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 နီၤ တလၢထီၣ်ဝဲသ့ၣ်တဝီလီၤန့ၣ်နီၤ ထီၣ်တလူၢ်လီၤကွၢ်လီၤ ကျဲတအိၣ်လီၤတဝဲ. တဘျီန့ၣ်ဘၣ်ဆိကမိၣ်ဒီး ပဲာ်ထံနီၤဖးက့ၤလီၤ တၢ်လီၢ်တၢ်ကျဲတီၤန့ၣ်တီၤန့ၣ်မ့ၢ်နီၤ. တဘျီန့ၣ်နီၤ ဖျီဖျီဖျီနီၤ လဲၤအိၣ်ဘှံး လဲၤအိၣ်ဘှံး လဲၤအိၣ်ဘှံးနၤဧၢတဝဲ. ပှၤတဘျီန့ၣ်နီၤ ဘၣ်ဃးလၢဖးကၠီဒိၣ်တဂၤနီၤ တပၢၤသီၣ်ကျၢၤကျၢၤကျၢၤနၤဧၢ ဝံၤဒီးတပၢၤဖျၢၣ်တဝဲ. ပှၤတဘျီန့ၣ်နီၤ ဘၣ်ဃးလၢဖးဆါဝါန့ၣ်နၤ အပှၤဖုဒ့ နတပၢၤပူၤန့ၣ် အိၣ်ဒီးမတၤလဲၣ်နၤဧၢ. အိၣ်ဒီးနီၢ်ဒိကွၢ်သ့ၣ်တဘ့ၣ် အပှၤပာ်လၢတပၢၤပူၤတဂ့ၤ. ဃုအီၣ်ဃုအီတၢ်လၢသ့ၣ်ပူၤပှၢ်ပူၤခဲကီးဒီး ကကျ့ၣ်ကကျီဒီး ကနီၤမဲာ်နီၤနါနီၤမ့ၢ်နီၤ. အဝဲထုးထီၣ်က့ၤဝဲဒၣ်တပၢၤ ထုးထီၣ်က့ၤလၢတပၢၤပူၤန့ၣ်နီၤ ဘၣ်ဃးလၢနီၢ်ဒိကွၢ်သ့ၣ်တဘ့ၣ်န့ၣ် ဝံၤက့ၤဖဲထၢၣ်မူန့ၣ် တဘၣ်နီတမံၤဘၣ်. ပှၤတဘျီန့ၣ်နီၤ ပာ်လီၤက့ၤဝဲထၢၣ်မူမူနီၢ်နၤဧၢ ထုးထီၣ်က့ၤနီၢ်ဒိကွၢ်သ့ၣ်တဘ့ၣ်လီၤန့ၣ် ဆူးလီၤက့ၤဝဲထၢၣ်ပူၤဃဲတဝဲ. ဟးန့ၢ်သးတၢ်တသီဒီးယ့ၢ်လီၤဘၣ်နီၤ ကိၣ်တိကါနီၢ်ဒိကွၢ်အိၣ်တဘ့ၣ်တပၢၤပူၤန့ၣ်သီကျိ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 တဝဲ. တဘျီန့ၣ်နီၤ ဖျီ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 နၤ ပှၤဘူးဒီးလၢမုၢ်ထူၣ်ဘျီန့ၣ်နီၤ ဖးကီၢ်သးတဲထီၣ်ဝဲဒ်လဲၣ် အိၣ်ခိးသးဖဲအံၤအီၤ ကဲခွါဆါဝါ နၤဒီးပုၢ်ဒ့ဖးဒိၣ်ခံဂၤအံၤ သုဖီတံၢ်အီၣ်ကၠိပာ်စၢၤမ့ၤဖိထံဖိအီၤအံၤ တၢ်ကတီၢ်ထံးတၢ်တီတၢ်လၢ်ဘၣ်ဃးလၢနီၣ်တိၢ်ပျိဧါ ကံၢ်ကိၢ်ဒီးထံဧါနီၤ ဘၣ်ဃးလၢတၢ်ဂ့ၢ်ခါဒုၣ်အကျီဖီဘၣ်နီတမံၤဘၣ်. အဝဲအံၤသးကထီၣ်လိၤလိၤဖဲအံၤနီၤ ကခးအီၣ်တၢ်မံၤလၢ်နီတဒုတဝဲ. ပှၤတဘျီန့ၣ်နီၤ ဖးကီၢ်သးန့ၣ် ဝံၤထီၣ်ဝဲလၢဖၢခိၣ်နၤဧၢ ထီၣ်လီၤတဝဲ. လူပကၠီကဒံ လူပကၠီကဒါနၤဧၢနီၤ ပှၤတၢ်ဖိတၢ်လံၤဒုး ဒိၣ်တဆံးဒုးထံၣ်လီၤတဝဲ. မ့ၢ်လံာ်ဖိဃဲပှၤ သံၣ်ဖိဘါပှၤနီၤ ပှၤကဒံကဒါကျိပာ်အိၣ်ထီၣ်လံနၤဧၢ. ပှၤတဘျီန့ၣ်နီၤ ပှၤဘၣ်ဃးလၢဖးဆါဝါဒီး ကၠီဒိၣ်န့ၣ် ကနၣ်ယၢ်ခီယၢ်ခီနၤ ပှၤနၢဃိထီၣ်ဒုးလီၤတံၢ်လံ ပုၢ်ဒ့တဝဲ. အပှၤကဘၣ်နၢဃိဝဲယၤ ကၠီအဝဲဒီးလီၤဘဲဝဲယၤ လီၤတံၢ်လီၤတဝဲ. ကဒံကဒါန့ၣ်နၤ ပာ်အိၣ်ထီၣ်လံနၤဧၢ. ပှၤတဖံးအပူၤနၤ ပၢၢ်ထီၣ်လံ ဃီဃာ်ဃီဃာ်ဃီဃာ်တဝဲ. မ့ၢ်လံာ်ဘီဧါနၤ မ့ၢ်ထိၣ်ပကတဲမးနီၤ ကိးကူၤဧါဒုးတဲတဘၣ်ဘၣ်တဝဲ. ပှဲၤပှဲၤစုလိၤဒီးယလီၤနီၤ. တၢ်လီၤဝဲဖဲလၢဆီကီၢ်န့ၣ်ဖိ, ကဲ အဝဲဒုးဒိထီၣ်ထံလီၤ ထဲအဆူၣ်လီၤဃိလီၤကးလီၤဝဲ ပှၤတဘျီန့ၣ်ဒီး ထဲဝဲအဆူၣ်နၤဧၢ လၢအပှၢ်ပှၢ်သ့ၣ်တဖၣ်န့ၣ် ချီထီၣ်ထံချီနၤ တဘျီန့ၣ် စုလီၤထဲဃိကးထီၣ် ပှၤဘီကံၢ်ဒီးတယီသံသိန့ၣ်တဝဲ, ဒီးအံသၣ်လၢာ်န့ၣ် နကးတပှၢ်တၢၢ်န့ၣ် နမိၢ်နဃ့ၢ်ထံလီၤကၠီမးဒီးယလီၤတဝဲ. ပှၤဘုးလီၤမ့ၤဘုးလီၤထံနီၤ ဒ်ဒီးဝဲမ့ၤခိၣ်မတၤဝံၤ ဒီပုၢ်ဝဲၢ်သၢဂၤန့ၣ်အီၣ်မ့ၤလံဝဲ ဒီပုၢ်ဝဲၢ်သၢဂၤန့ၣ် အီၣ်မးမ့ၤပိာ်ငါ, ပိာ်ငါ ပိာ်ငါနၤ, ပှၤအီၣ်မ့ၤအီထံမတၤဝံၤနီၤ, တဘျီန့ၣ်သ့ဃၢက့ၤဝဲတပၢၢ်နီၣ်ဒိမတၤဝံၤနီၤ ဖျီဖျီလီၤဝဲ, တဘျီန့ၣ်နီၤ ဖျီ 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 ဖျီနၤ ပှၤ တဘျီန့ၣ်နီၤ ဘၣ်ဃးလၢဖါဆၣ်ဝါန့ၣ် ကွၢ်ဃီဖးကီၢ်သးန့ၣ်, တမ့ၢ်ဘၣ်ကွၢ် ကျဲတၢ်လီၢ်တၢ်ကျဲတီၤမ့ၢ်ဘၣ်ယၤဒီး ထံယၤတဘၣ်လဲၣ်ဒၣ်အံၤ ထံယၤတဘၣ်ဒီးယံၤဘၣ်ကွၢ် ဘၣ်ယၤမ့ၢ်လီၤမၢ်ဒၣ်အံၤ ဘၣ်ယၤတမ့ၢ်လၢယံၤထဲတဲဝဲဒီး ကွၢ်နီၣ်ဂ့ၤကျဲ ကွၢ်နီၣ်ဂ့ၤကပိာ်တဘၣ်လၢနၤ, အပှၤမ့ၢ်လီၤယံၤကွၢ် ကွၢ်နီၣ်ဂ့ၤကျဲ ကွၢ်နီၣ်ဂ့ၤကပိာ်တဘၣ်လၢၤဘၣ်တဝဲ, ကဲ တဲတမံၤဘၣ်တမံၤ ပှၤဘၣ်ဃးလၢပကတဲမးနီၤ ဖးဒိၣ်န့ၣ် အိၣ်ဒီးဒီလ့ၣ်ထးနါဘျီတဝဲ, ထုးထီၣ်ဝဲဃဲ ဃဲဃဲနၤ, ပှၤတမ့ၢ်ဘၣ်န့ၣ် သုတဲဒၣ်န့ၣ်နၤဧၢ အိၣ်လိၤဖဲလဲၣ်နၤဧၢ အပှၤတၢ်လီၢ်တၢ်ကျဲဒီးဒုး ကျၢၤထီၣ်သးဒီးဒီလ့ၣ်ထးနါဝဲပုၢ်ဒ့ဧၢ, သနာ်က့ပကထီၣ်လိၤလိၤလၢတပၤအီၤတဝဲ, ပှၤဖီထီၣ်ဝဲဒၣ်ကျိဘၢဘၢလီၤန့ၣ် ထီၣ်လီၤယလီၤဝဲ, တဘျီန့ၣ်နီၤ ထီၣ် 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 ထီၣ်နၤ ပှၤတစ့ဘိနၤ ကွၢ်ကဝဲလီၤဝဲယံၤတဝဲ, ပှၤမ့ၢ်တၢ်အုးတၢ်သီၣ်အတယုၢ်ပှၢ်တဘၣ်ဘၣ်နၤ သံဒိၣ်ပှၢ်ဒိၣ်န့ၣ် တၢ်ဖိတၢ်လံၤကိးမးအမံၤအိၣ်မံၤလီၤတဝဲ အပှၤခွါ တၢ်လီၢ်တၢ်ကျဲတီၤအံၤ ဟဲဘၣ်နီတဘျီဘၣ် ဖဲဒၣ်အံၤတဘၣ်လၢၤဘၣ်ဘၣ်ဒီး, ကွၢ်လီၤဝဲန့ၣ် ပှၢ်တဘ့ၣ်န့ၣ် ပှၢ်ဖးဒိၣ်နၤဧၢတဝဲ, ပှၤမၤသးဒ်သိးကစၢၢ်ဒိၣ်ကလိသွါဒီးယ့ၢ်လီၤတဝဲ, ကဲ ပကလီၤညီလိၤလိၤဖဲထံၣ်ဧါဒီး, ဒီးလီၤလီၤယၤနၤဧၢ, အဝဲမ့ၢ်ထံၣ်မီမ့ၢ်ဂ့ၤ မ့ၢ်ထံၣ်တၢ်မံၤလါလၢအဒိၣ်ဒိၣ်ဒီး ပကဘၣ်ခးလီၤ, ဘၣ်မနုၤဃိလဲၣ်, အဝဲအံၤ ပလဲၤဒၣ်အံၤ တဘၣ်ကဆီ သံတဒုန့ၣ် တၢ်လီၢ်တၢ်ကျဲလီၤမးနီၤ, ပမ့ၢ်ဟးဃုလဲၤလိၤနာ်က့သ့ၣ်န့ၣ် လၢပဂီၢ်န့ၣ် တၢ်ဆၢကတီၢ်ကလၢာ်လီၤတဝဲ, ပှၤတဘျီန့ၣ် ဝါလီၤဖဲပှၢ်ဖးဒိၣ်န့ၣ်ဝဲ, ဝါလီၤဖဲပှၢ်ဖးဒိၣ်န့ၣ်နီၤ ပှၤတဘိတၢ်ယံၤနၤဧၢ တၢ်ဖိတၢ်လံၤစံၣ်ဖၠးမဲာ်ညါတအိၣ်လီၤတဝဲ, တဘျီန့ၣ်နီၤ ဖျီ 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 ဖျီလီၤအယံၤနၤ ထံၣ်ဝဲသ့ၣ်တခိၣ်တဆံးဘၣ်တဝဲ, ဒီးသ့ၣ်တခိၣ်ဒိၣ်ဂၤလီၤ, ပှၤတဘျီန့ၣ် လဲၤဝဲဘူးထီၣ်ဘူးထီၣ်န့ၣ်နီၤ ပှၤကွၢ်ဝဲနၤဧၢ တၢ်ဖိတၢ်လံၤနၤ မၤသးမုၢ်ဃ့ၢ်လီၤ, တမ့ၢ်လၢလီၤယၢၤဘီဘီတဝဲဒီး, ပှၤသ့ၣ်တခိၣ်န့ၣ် ကတီၢ်ထံးန့ၣ် အတီလိၤမ့ၢ်ဂ့ၤနီၤ တၢ်သ့ၣ်ဂံၢ်ဒီးအမုၢ်တီၢ်လီၤယံၤတဝဲ, တၢ်ဖိတၢ်လံၤတၢ်အုးတၢ်သီၣ်နၤဧၢ, ဒီဒူၣ်ဒီထၢန့ၣ်တဝဲ, ပှၤတဘျီန့ၣ်နီၤ ဖးကီၢ်သးကွၢ်ကိးပူၤအီၤဒီးသ့ၣ်ခိၣ်သ့ၣ်မနုၤလဲၣ်, တၢ်ဖိတၢ်လံၤဒီဒူၣ်ဒီထၢန့ၣ်တဝဲ, သနာ်က့ဖဲခီၣ်ထံးဒုး အိၣ်ဝဲတၢ်ဖိတၢ်လံၤနီၤ ဒ်သိးတၢ်အုးတၢ်သီၣ်နၤဧၢ, အီထံအီနိဒ်သိးအီၣ်တၢ်အီတၢ်ဝံၤအိၣ်ဘှံးအိၣ်သါမ့ၢ်နီၤတဝဲ, ကဲ အဝဲမၤတဘၣ်ဘၣ်နီၤ, ကခးကွၢ်တၢ်အုးနီတဒုဧါဒီး, ကဘၣ်ခးဝဲယၤ ခးဒုးခးလၢအညၣ်တီတီတဒုဟီ ကိးသၢညါတဝဲ, တဘျီန့ၣ် လဲၤပကၠီဝဲသ့ၣ်ခိၣ်န့ၣ်ဝဲ, လဲၤပကၠီဝဲဘူးထီၣ် ဘူးထီၣ် ဘူးထီၣ်နီၤ ကွၢ်ဝဲတၢ်အုးလၢဒိၣ်ဒိၣ်ဒုတဝဲ, ပညိၣ်ဝဲလိၤလံဧါ, လိၤလံန့ၣ် ဖးကီၢ်သးန့ၣ် ခွဲးထီၣ်ဒ်န့ၣ် ပာ်အိၣ်ထီၣ်လံနၤဧၢတဝဲ, ဘျံးလီၤသးပရိနၤဖဲန့ၣ်, ပှၤတိပဃးစုချုးလိၤနၤဧၢ ရၤဖၢးတီတီခိၣ်ထံးဒ်န့ၣ်တဝဲ, ကဲကဲကဲ ပကလဲၤဝဲဒၣ် သ့ၣ်တခိၣ်အံၤသ့ၣ်မတၤလဲၣ်, သ့ၣ်တခိၣ်အံၤ မ့ၢ်သ့ၣ်မတၤလဲၣ်ဒုး သ့ၣ်ညါလီၤမးနီၤ, သနာ်က့န့ၣ် တမ့ၢ်လၢတၢ်ဖိတၢ်လံၤကဘၣ်လူၤအီၤတဘၢဘၢညါန့ၣ် မ့ၢ်သ့ၣ်မတၤလဲၣ် လဲၤကွၢ်ကွၢ်ဘျးဖိတဝဲ, တဲလိာ်သးဘၣ်နးဘၣ်နးနီၤ လဲၤဝဲဘူးထီၣ်ဘူးထီၣ်န့ၣ်တဝဲ သ့ၣ်လၢအဝၢ်ခီတပၤန့ၣ် ကွၢ်ဝဲန့ၣ်တဝဲ, သ့ၣ်ဘၣ်ကိးခိၣ်ခိၣ်အိၣ်ဒီးကိးပူၤသ့ၣ်ဒိၣ်ဒ်န့ၣ်နီၤ ကိးဖးလဲၣ်တဝဲ, သနာ်က့န့ၣ်တဝဲ ပှၤဘၣ်ဃးလၢထံချၢအိၣ်ဖဲသ့ၣ်ကိးန့ၣ်တချၢတစှၤဝဲတဝဲ, ဒ်သိးကမျၢၢ်ဖျၢၣ်န့ၣ် တၢ်သ့ၣ်ဒိၣ်တဝဲ အိၣ်ဒီးကိးပူၤဒ်န့ၣ်မးနီၤ, ပှၤဖးကီၢ်သးန့ၣ် ကွၢ်ကၠိဒုးမ့ၢ်တမ့ၢ် မ့ၢ်ထံအိၣ်ဖးယၤဒီး ထံဒုးကွၢ်ဒုးကွၢ်ကၠိဖျါလီၤမးနီၤ, ကဲ အဝဲထၢထီၣ်တၢ်အုးဒုးပှ့ၤဒ့ ကၠီထီၣ်ကီၢ်ဝဲဒၣ်တဝဲ, ဖးကီၢ်သးန့ၣ်နီၤ ဝံၤဒီးဝဲကျိလၢကျၢဃံလီၤန့ၣ် ထီၣ်ဝဲသ့ၣ်ခံလီၤတဝဲ, တဘျီန့ၣ် ထီၣ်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 န့ၣ် ကွၢ်လီၤန့ၣ် ထံချၢချၢနၤ နမ့ၢ်ညိလီၤဒုးတုၤလၢယီၢ်ဒ့ညါတဝဲ, ပှၤဘၣ်ဃးလၢ သံဒိၣ်ပှၢ်ဒိၣ်ဒ်န့ၣ်နၤဧၢ တၢ်ဖိတၢ်လံၤဘၣ်ဒီးဘၣ်ဃးလၢ တၢ်အုးတၢ်သီၣ်ထိၣ်ဖိလံၣ်ဖိန့ၣ် ဟဲအီဖှိၣ်ထံဖဲလီၤမးနီၤ, ပှၤတဘျီန့ၣ်နီၤ လူၤကွၢ်လၢယၤခီ ယၤခီ ယၤခီနၤ ပှၤ အဝဲဒုးကဘၣ်ဖီတၢ်အုးဒုးလီၤတနၤညါ ပကလဲၤထီၣ်ဆူညါမးနီၤ, တဘျီန့ၣ်ဖျီလီၤ တဲဝဲဖျီဖျီဖျီန့ၣ် မုၢ်ဘၣ်လါဘၣ်သုလံ, ဟးဃုမီထံမီနီၤမီနၤဧၢ တၢ်ပှၢ်ဒိၣ်တၢ်ဖိတၢ်လံၤတအိၣ်လီၤမးနီၤ နကဘၣ်လူၤပစူးပကၠီလီၤဘှံးလီၤတီၤလီၤပှၤ လၢဝဲသ့ၣ်ဂီၢ်ဒီးမၤသးဘၣ်လီၤကလူၤဝဲကီကီခဲခဲဒီးယလီၤ. ထံၣ်ဝဲဒၣ်လၢ ပကတဲမးနီၤ သံၣ်ဒိၣ်ပှၢ်ဒိၣ်မၤသးတၢ်လီၢ်စုကၠီၣ်စုကၠီၣ်ဒီးဝဲ, ဃုထံကျိဒုးဃုထံကျိတဘၣ်ဘၣ် တၢ်လီၢ်တီၤဒုးမၤသးဒ်သိးလ့ခီၣ်ထံးနီၤ တၢ်ခုၣ်လီၢ်ဒ်န့ၣ်ဝဲ, ဝါကဒံဝါကဒါနၤ ပှၤန့ၢ်ဝဲထံကမျၢၢ်ဖိဖျၢၣ်တဝဲ, ပှၤဘၣ်ပိာ်လီၤယလီၤဖုဒံးကဲ အဝဲဒီးဖီတံၢ်လီၤတဝဲ, အဝဲသ့ၣ်န့ၣ်ဖီအီၣ်တံၢ်အီၣ်မတၤဝံၤနီၤ ပှၤတၢ်မၤဘၣ်သးလၢဖးကီၢ်သးအသးန့ၣ်နီၤ ထီၣ်မံလၢသ့ၣ်ခံအီၤ တနၤညါအံၤ မံလၢသ့ၣ်ခံနီၤ တၢ်မၤဘၣ်သးဒ်န့ၣ်တဝဲ, အပှၤ ခဲန့ၣ်ဒီးဘၣ်လၢမၤက့ၤထီၣ်မူစ့ဒိၣ်နၤဧၢ, ကဲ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  ပိာ်ထီၣ်ယခံနီၤ ပိာ်ထီၣ်ယခံနီၤ, တဘျီ ဘၣ်ဆၣ်ဝဲတဲထီၣ်ဝဲ, ထီၣ်သ့ၣ်ခံ ထီၣ်သ့ၣ်ခံ ကွၢ်ဘၣ်မံလၢသ့ၣ်ခံလီၤနၤညါတဝဲ, ပှၤမၤသးကၠီဒိၣ်အီၤဒုးနီၤ တမ့ၢ်လၢဟးညီနုၢ်လၢသ့ၣ်ဖိပှၢ်ဝဲနၤဧၢ တမ့ၢ်ဝဲဃုဃာ်ဝဲဒၣ်နီတဘျီလီၤယံၤဘၣ်တဝဲ, အဝဲဖးကီၢ်သးခံဒ်န့ၣ်ဘျီဒီး ဘၣ်တဲနီၤကဲထီၣ်မီၤဆိသီသီတဂၤလီၤယံၤလီၤတဝဲ, ပှၤတဲထီၣ်သ့ၣ်ခံဒီးထီၣ်ပိာ်ပှၤခံလီၤယံၤလီၤတဝဲ တဘျီန့ၣ်နီၤ ထီၣ်ထီၣ်ထီၣ်ဒူ သ့ၣ်ကြၢးဝဲန့ၣ်နီၤ ဘျးလီၤဝဲကျိထၢၣ်မီၤလီၤန့ၣ်နီၤ, ပှၤဖးဒိၣ်တဂၤနီၤ တဲထီၣ်ဝဲပှၤကၠီဧၢ သုတၢ်တနၤညါဒုးမံန့ၢ်ဘၣ်လဲၣ်, မံဒုးစုတပျၢ်ခီၣ်တပျၢ်လီၤတဲာ်ဒုး လီၤဆဲးခိၣ်ကၢ်သံလၢ်သု, အါ သ့ၣ်ခံန့ၣ်ဝဲတဲဒၣ်ဒ်န့ၣ်ဘၣ်ဖုဒံး, အဝဲအံၤနီၤ မၤတဘၣ်လီၤယံၤဝဲ ကၢတၢ်အံၤဃာ်ထဲကူဒီး သ့ၣ်ဒ့လိၤန့ၣ်ဝံၤလီၤဃ့ဃ့န့ၣ်, မ့ၢ်ကမၣ်နာ်က့မ့ၢ်လီၤတဲာ်န့ၢ်ဘၣ်မးနီၤ, ပှၤကဲန့ၣ်ကတဲာ်ကတီၤထီၣ်သးမူနီၢ်နီၢ်န့ၣ် အိၣ်ခိးကနၣ်ဒၣ်တၢ်ဖံးဧါဖိနီၤ, ပှၤတဘျီန့ၣ်နၤဧၢ, မ်သးဒ်သိးသီခါဒီးဆိဒ်သိး, မ်ပကတဲမးဝဲ တီဝဲမီၤပ့လ့န့ၣ်ဝဲ ပှၤတီဝဲမီၤပ့လ့သီၣ်မး တီဝဲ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 , ပှၤသီၣ်တယုၢ်တယုၢ်တယုၢ်တဝဲ, ပှၤဒီပုၢ်ဝဲၢ်သၢဂၤန့ၣ်နၤ, ပှၤ မၤသးကၠီၣ်ထံသးလံနီၤ ကနၣ်လၢယၤခီယၤခီနၤဧၢ, ကဲအဝဲတၢ်မ့ၢ်ကိးဆၢသုဒုး, တၢ်မ့ၢ်ကိးသုဒုးကိးဆၢတဂ့ၤအီၤ အိၣ်ဃဲ, ပှၤမိၢ်ပ့လ့နၤဟဲဘိးထီၣ်ဘိးထီၣ်ဘိးထီၣ်န့ၣ်တဝဲ, ကွၢ်ကၠိဝဲလၢ အအံၤနီၤ သီခါပှၢ်တပၤတဝဲ, ကၠီဒီးအိၣ်ဆီကြီတဖျၢၣ်နီၤ, အမဲာ်ညါန့ၣ်အိၣ်ဒီးဖိသူဒီးဖိတပၤနၤဧၢ ဒိၣ်နၢ်ဂ့ၤမးတဝဲ, ပှၤတဘျီန့ၣ်နီၤ ဖိသူဒီးဖိတပၤန့ၣ် အိၣ်လၢသီခါတပၤန့ၣ်အမဲာ်ညါ ကၠီဒီးအိၣ်ဆီကြီဖျၢၣ်အံၤတဝဲ, တီဝဲဒၣ်ပကတဲမးနီၤ မိၢ်ပ့လ့န့ၣ် တီဝဲဝဲဝဲ တီဝဲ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 နီၤ ပှၤဝဲထံၣ်ဝဲကိၢ်ဝဲညီနီတဂၤဘၣ်နၤဧၢ, ဟးဒီးစိလၢသ့ၣ်ပူၤပှၢ်ဂၤထံၣ်ယၤတဘၣ်လဲၣ်နၤ ဖးကီၢ်သးန့ၣ်ကနၣ်တၢ်ဃဲ ဃဲဃဲသီသဲဂ့ၤအီၤ, ပှၤကၠီဒိၣ်န့ၣ်ခိၣ်ကဖီထီၣ်ရၤရၤရၤ, စူးကံၢ်ထီၣ်တဖျၢၣ်လၢဖးဒိၣ်န့ၣ်, ထံၣ်ဘၣ်ယၤနီတဘျီဘၣ်နၤဧၢ, စုလံကီၢ်ချံလၢာ်ဖျီတဝဲ, ပှၤတဘျီန့ၣ်နီၤ ဘၣ်ဃးလၢဖးဆါဝဲန့ၣ် ဖီၣ်ဃာ်ဝဲဒၣ်ပုၢ်ဒ့စုဘျီန့ၣ်, အ့ၣ်အ့ၣ်ဒီးပုၢ်ဒ့န့ၣ်စုချံဂၤလဲၣ်, စုချံဝဲကၠီ သုဟဲဂုၤသးတၢ်လီၢ်တီၤတထံၣ်ဘၣ်နီတဘျီဒီး, ဒီးသီခါဒီးဟးဒီးစိလၢဂီၤခီဒီး သီခါဟးဒီးစိလၢမုၢ်နၤဝဲလၢသ့ၣ်ပူၤပှၢ်ဟူးတယၤတဘၣ်လဲၣ်နၤ ပှၤဟဲဝဲဘိးထီၣ် ဘိးထီၣ်ဘိးထီၣ်ဘိးထီၣ်လီၤန့ၣ်နီၤ ပှၤထိၣ်လီၤကိၢ်လီၤလီၤ ဖဲအဝဲသ့ၣ်အိၣ်န့ၣ်ဝဲ, ထိၣ်လီၤကိၢ်လီၤလီၤ ပိာ်မုၣ်ကၠီဧၢတဝဲ, ပှၤတဲဘၣ်ဝဲ ကတီၤသးအီၣ်ကတီၤသးအီၣ်, အဝဲအိၣ်လၢသ့ၣ်ခံလံတဘၣ်နီတမံၤဘၣ်တဝဲ, လဲၤဝဲဘိးထီၣ် ဘိးထီၣ်ဘိးထီၣ်ဘိးထီၣ်လီၤန့ၣ်နီၤ ဖိသူဒီးတပၤန့ၣ်နၤဧၢ ကွၢ်ထီၣ်ကၠိတၢ်လၢသ့ၣ်ခံန့ၣ်, သီခါပှၢ်တပၤန့ၣ် နဲၣ်ပှၢ်တပၤန့ၣ် ကွၢ်ထီၣ်ကၠိတၢ်ဘၣ်တဝဲ တကးဖိ, အဝဲဒီးမၤဘူၣ်လီၤဝဲသုကျိချံနီတဂၤတဖျၢၣ်ဘၣ်လဲၣ်နၤတဝဲ, ပှၤတဘျီန့ၣ်နီၤ ဘၣ်ဃးလၢဖးကီၢ်သးသ့ၣ်ညါဝဲလံ အဝဲဒုး တမ့ၢ်လၢတၢ်ဂ့ၤတၢ်ဝါကစိၤကစၢ်လီၤဘၣ်တဝဲ, ကဘၣ်တၢ်လိၣ်ထီၣ်သးတမံၤမံၤဒုးလီၤတံၢ်လံတဝဲ, ပှၤတဘျီန့ၣ်နီၤ ပညိၣ်လီၤဝဲကျိလိၤလိၤဝဲဖိသူဒီးန့ၣ်တဝဲ, မ့မ့ၢ်လၢဖးဆါဝါဒီးပညိၣ်လီၤဝဲလိၤလိၤဝဲသီခါတပၤန့ၣ်အိၣ်လီၤန့ၣ်တဝဲ ပှၤလီၤဂာ်သီခါတပၤန့ၣ် ကလုၢ်သီၣ်ထီၣ်ပှၢ်တဃဲးနၤဧၢတဝဲ, တကးဖိ, ပဟဲလၢအဂ့ၤအဝါလီၤမ့ၢ်နီၤ တမၤပ့ၤပိာ်သုဘၣ်, ဟဲဒိးအီၣ်နသုစိလၢကျိချံဂီၢ်တဂၤတဖျၢၣ်မ့ၢ်နီၤ, မၤဘူၣ်လီၤန့ၢ်ပှၤကျိချံတဂၤတဖျၢၣ်ဘၣ်လဲၣ်နၤ ပှၤတဘျီန့ၣ်နီၤ ကွၢ်ထီၣ်ကၠိလၢသ့ၣ်ခံန့ၣ်နီၤ ထးခိၣ်ဘံသူပ့ၤတဝဲ, တဘျီန့ၣ်နီၤ ဘၣ်ဃးလၢဖးဆါဝါဒီးဖးကီၢ်သးန့ၣ်ကျိန့ၣ် ပာ်အိၣ်ထီၣ်လံနၤဧၢ, ပှၤမ့ၢ်ဘၣ်တဘၣ်ဒုးတဲတဘၣ်ဘၣ်, တဘျီန့ၣ်အိၣ်ဆီကြီလီၤပ့ၤ, ဖိသူဒီးတပၤန့ၣ်ကသ့ၣ်အိၣ်ဆီကြီလီၤပ့ၤနီၤယလီၤဝဲ, တဘျီန့ၣ်မတၤဒုးခံဒုန့ၣ်လဲၣ်, တဲတဘၣ်ဘၣ်နၤဧၢတဝဲ အိၣ်အံၤသီၣ်မၤငီၤငါပၢ်နၤဧၢ ပှၤဃးထီၣ်သ့ၣ်ခံဝၣ်ခံန့ၣ်တဝဲ, ပှၤတဘျီန့ၣ်နီၤ ဘၣ်ဃးလၢပုၢ်ဒ့ဖးဒိၣ်န့ၣ်နီၤ ဖးကီၢ်သးတဲဝဲကဲပုၢ်ဒ့န့ၣ် ထီၣ်ဖဲသ့ၣ်တခိၣ်နီၤ, အံၤ ထီၣ်ထီၣ်ထီၣ်လၢခိၣ်ကၠီန့ၣ် ပှၤခးဒ်တဝဲ, ပှၤဆဲးထံခးထံသ့ၣ် ရၤဖၢတဝဲ ပှၤခးခးဘၣ် ခးခးဘၣ်နီၤ ပှၤကျိသီၣ်နၤဧၢ ဘံဘိပာ်နၤဧၢတဝဲ, ပှၤဟဲထီၣ်ဘိကတုၤပှၤခးဒီးကျိနၤဧၢ လီၤဖီ ဟဲထီၣ်ဘိကတုၤပှၤခးဒီးကျိတဝဲ, ပှၤဒီးဖံးဖိနၤ ကျိချံဒုးလၢာ်ဖျၢၣ်ဘျုးဆံယၤတဝဲ, ပှၤမၤသးန့ၢ်ဘိးနီၤလၢ မုၢ်ဝါထီၣ်ပံလံပံလံလီၤန့ၣ် တဲဝဲ, ပှ့ၤသူသူခံဒုပြံဘၣ် မဲာ်နါတဖျါဘၣ်တဲဝဲ, ဆိၣ်တဘိဘိတီယုၢ်တဲဝဲ, ထိၣ်လီၤခိၣ်လိၤလိၤဖဲဟဲဒီးဆိန့ၣ်နီၤ, ကညိမးမိၢ်လိၣ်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 တဲဝဲ, သီၣ်ကဒၢကဒၢကဒၢ ဃီဃာ်ဃီဃာ်ဃီဃာ်တဲဝဲ, လီၤမၢ်ဝဲန့ၣ်လီၤတဲဝဲ. မတၤလဲၣ် ခွါဧၢ, ထံၣ်ဘၣ်နီတဘျီဘၣ် ဖါဆၣ်ဝါတဲထီၣ်ဝဲ, ဒီးတဲဘၣ်နၤ ဖးကီၢ်သးတဲထီၣ်ဝဲ, ပှၤကွၢ်ကၠူၣ်ဝဲလၢ ပကတဲမးနီၤသ့ၣ်ခံန့ၣ်, ကၠီဒိၣ်တဂၤန့ၣ်နၤ လီၤဝါနၤဧၢ, မဲာ်လီၤကအိၣ်နၤလီၤအိၣ်လၢာ်ဘျီတဲဝဲ, ဘံတံၢ်ဃာ်အမဲာ်န့ၣ်နၤ ပှၤပျံၤတၢ်ဒုးဘၣ်ဒီးပျံၤတၢ်တက့ၢ်လံဘၣ်တဲဝဲ, ပှၤကံၣ်လီၤကီးလၢဒ်ဘူးဒၣ် ဘူးလီၤဘူးလီၤဘၣ်နီတမံၤဘၣ်. ပှၤသးပ့ၤနီၣ်လၢ သးတီဖျိလီၢ်လံၤတခိၣ်န့ၣ် ခွါဧၢ, မ့မ့ၢ်သးတီဖျိလီၢ်လံၤတခိၣ်န့ၣ် တဘျါအ့ၣ်န့ၣ် အကဲထီၣ်ခီၣ်ထံးတဲဝဲ, အပှၤမ့ၢ်ဒီးယ့ၢ်ကွၢ်တဲဝဲ, ပှၤတဘျီန့ၣ်နီၤ အိၣ်ဝးထီၣ်က့ၤဝဲမုၢ်မိၢ်မိၢ်နီၢ်နီၢ်နီၤ တုၤလၢမုၢ်ဝါထီၣ်နၤ မုၢ်တၢ်ကပီၤဆဲးလီၤဖဲန့ၣ် ပူၤတိၢ်ပူၤတိၢ်လီၤန့ၣ်နီၤ, ကဲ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  ပကတရံးကဒါတၢ်ကတီၢ်ထံးအီၤ ပတနုာ်လီၤပှၢ်ယီၤပူၤလၢၤဘၣ်, ပနုာ်လီၤပှၢ်ယီၤပူၤ တနုာ်လီၤလၢပှၢ်ယီၤပူၤဘၣ် တၢ်ကတီၢ်ထံးတဘၣ်န့ၣ် ကဲထီၣ်သးတဘၢဘၢဒုး, ပှၢ်တဘ့ၣ်တၢ်ကအိၣ်ညီမျိုးမျိုးညါဘၣ်ဒီး စံၣ်လီၤဖိးလီၤသ့ၣ်လံ, ရီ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 နၤ ပှၤတုၤဝဲသ့ၣ်ခီၣ်ထံးလီၤန့ၣ်နီၤ, ခဲန့ၣ်နၤ ဘၣ်ဃးလၢကၠီဒိၣ်န့ၣ် ဖိးလီၤသ့ၣ်တုၤဝဲသ့ၣ်ခီၣ်ထံးလီၤ. အပှၤကၠီ က့ၤလီၤ က့ၤလီၤ ပှၤတဃုအီၣ်ဃုအီတၢ်လၢၤဘၣ်တဲဝဲ, ဟ့ တဃုအီၣ်ဃုအီတၢ်ယလဲၣ်နၤ, တန့ၢ်အီၣ်တၢ်နီတမံၤဒီးက့ၤသ့ဝဲလဲၣ်ဖုဒ့တဲဝဲ, အပှၤမ့ၢ်ဃုအီၣ်ဃုအီတၢ်ဒုး တဘၣ်မၤလီၤတၢ်လီၢ်ဖဲတဂ့ၤ, တရံးတၢ်လူတၢ်ကတီၢ်ထံးန့ၣ်ပာ်အီၤတဲဝဲ, ပှၤတဲထီၣ်သးဘၣ်နၢ်ဘၣ်နၢ်နီၤ ပှၤလီၤတူၢ်လီၤဆီ ဒ်န့ၣ်လီၤဒီး ပှၤပျံၤပျံၤယီယီယံၤနၤဧၢတဲဝဲ, သနာ်က့န့ၣ်နၤ ပှၤဖးကီၢ်သးန့ၣ် ဆိကမိၣ်က့ၤဝဲကယီကယီနီၤ ပှၤအဝဲဒုးနီတဘျီဒုး သးကဲကၠီသးတီဖျိဖးဒိၣ်ဖိန့ၣ် တဘျီန့ၣ်နီၤ ထိလီၤခိၣ်န့ၣ်ဖျိးလီၤ တဲဝဲဖျိးဖျိးဖျိးနီၤ က့ၤဃုဃုအီၣ်တၢ်လၢကျဲတဲဝဲ, တနံၤဘၣ်တနံၤ တသီဘၣ်တသီဘၣ်န့ၣ်နီၤ ဟးဃုဝဲကဆီတၢ်လီၢ်တၢ်ကျဲလီၤန့ၣ်နၤတဲဝဲ, ကွၢ်ကၠိက့ၤဝဲလၢတၢ်လူၢ်တလူၢ်အပျိခိၣ်လီၤန့ၣ်တဲဝဲ, လၢန့ၣ်တပာ်ဟီခွါနကွၢ်ဒံးတဲဝဲ, ကွၢ်နီၣ်ဝဲလံၤဖိန့ၣ်ဘၣ်လီၤက့ၤ တဘိးဘၣ် တဲဝဲတဘၣ်လိာ်သးဝဲသ့ၣ်ဟဲတဲအီၤဘၣ် တဘၣ်လိာ်သးဘၣ်ဒုးတၢ်ကဘၣ် ဟဲဟးဖျိးလၢပှၢ်ဒိၣ်ပှၤသု, ခဲန့ၣ်ကွၢ်ဃီၤဝဲဖးကီၢ်သးန့ၣ်ကဲကွၢ်, ဘၣ်ဃးလၢတၢ်မနၤကတခါန့ၣ် ဟဲပိာ်သးခံပူၤဒံးဒီး, သးကဝံတၢ်ရဲၣ်ဖၢလီၤ နၤဝံတၢ်တီဖျိခိၣ်န့ၣ်ကွၢ်, ကဲဖုဒ့ အဝဲအံၤ မ့ၢ်က့ၤတုၤလၢကစၢ်ဒူကစၢ်တဝီန့ၣ် အိၣ်ဒီးနနီၢ်ဒီး အံးထွဲကွၢ်ထွဲစၢၤနနီၢ်ယနၤဝဲ ဘၣ်ဃးလၢဃုသ့ၣ်မုၣ်ဃိဝၣ်ဖီတံၢ်အီၤ, ပာ်ဒ်သိးကစၢ်နီၢ်ကစၢ်အံၤကစၢ်ဃီကစၢ်ဒူတဝီန့ၣ်, သနာ်က့န့ၣ် ဘၣ်ကိၢ်ဘၣ်ဂီၤတဂ့ၤနၤဝဲ ဆိကမိၣ်ဆိကမးတၢ်နီတမံၤတဂ့ၤ, ပကဟဲဒီးသးခွါခံဂၤလီၤတဘျီညါအံၤ, ပှၤတဘျီန့ၣ်နီၤ တဲနီၢ်သးဘၣ်နၢ်ဘၣ်နၢ်နီၤ က့ၤဃုအီၣ်ဃုအီတၢ်လၢကျဲန့ၣ်အီၤယ့ၣ်တဲဝဲ ထိးမံၤနီၤ ဒ်သိးပကတဲမးနၤ တၢ်ဖိတၢ်လံၤသံၣ်ဖိဘါဖိနၤဧၢ, ပှဲၤပှဲၤမးဃးဝဲတယ့ၣ်လီၤနီၤ, ခဲန့ၣ်က့ၤမံတ့ၢ်လၢကျဲတနၤဒီးမုၢ်ဆ့ၣ်ဝီလီၤန့ၣ် က့ၤလီၤတုၤဝဲလၢအဝဲသ့ၣ်ကစၢ်တဝီတဲဝဲ, က့ၤလီၤတုၤလၢအဝဲသ့ၣ်ကစၢ်တဝီလီၤန့ၣ် တဝီသးပှၢ်ဟံၣ်ဖိန့ၣ် ပလၢပၢ်လၢ်နၤဧၢတဲဝဲ, ဒီးဟီၣ်ဒီးယၢၤဒီးကိးပသူကိးပတီၤတဲဝဲ, ပှၤဖးကီၢ်သးန့ၣ် နုာ်လီၤဖဲတဝီကတီၢ်ထံးလီၤဒီးတၢ်ကိးပသူကိးပတီၤဂၤထံးယၤတဘၣ်န့ၣ်နၤ, ပှၤတဘျီန့ၣ်နီၤ တဲထီၣ်ဝဲဖုဒ့န့ၣ်, ကဲဖုဒ့ က့ၤဆိဘၣ်ကၠီမံန့ၣ်နီၤ, က့ၤဝံတၢ်ညၣ်ခါဒ်ကၠီန့ၣ်, တဘျီန့ၣ်ဟ့ၣ်လီၤဝဲဖုဒ့တၢ်ညၣ်ဃာ်လီၤဒီး, ဖးကီၢ်သးဒီးဖးဆၣ်ဝါန့ၣ်နီၤ ကဲန့ၣ်နၤဧၢ ထိးလီၤကီၢ်လၢတဝီသးပှၢ်န့ၣ်ဖျိးတဲဝဲ တဘျီန့ၣ်နီၤ က့ၤဝဲဘူးထီၣ် လဲၤဝဲဘူးထီၣ် ဘူးထီၣ်ဘူးထီၣ်လီၤန့ၣ်နီၤ, ဟ့ဟ့ ဖိဒိၣ်ဟဲထီၣ်ဟဲထီၣ် ဖိဒိၣ်ဟဲထီၣ်, ဒီးပျီဖါတံၢ်, ပှၤတဲဘၣ်ဝဲ, ဝဲအံၤ ကဲထီၣ်သးဒ်လဲၣ်တဲတဘၣ်ဘၣ်, လၢဃုာ်ကတီၢ်ထံးန့ၣ် တၢ်ပိာ်မုၣ်ဂၤဒီး အပၢ်န့ၣ်လဲၤမံတ့ၢ်ဝဲန့ၣ် အပၢ်ဒီးဟးက့ၤလီၤ လဲၤထီၣ်ကွၢ်က့ၤဝဲပိာ်မုၣ်ဒီး မုၢ်ဝါထီၣ်ပိာ်မုၣ်ဂၤဒ်လဲၣ်ဃီလဲၣ် အိၣ်တ့ၢ်က့ၤဝဲခီၣ်ကံၣ်ဒုၣ်တပၤလီၤတဲဝဲ, မတၤဒုးအီၣ်မတၤဒုးကွၢ်လဲၣ်တဲဘၣ်ဘၣ် ကွၢ်ဒုးလီၤကးဘီသိၣ်မဲလီၢ်ဘီသိၣ်ခီၣ်လီၢ်န့ၣ်, ဒီးဖဲလဲၣ်တီၤလဲၣ်ဖါတံၢ်, န့ၣ်န့ၣ်န့ၣ် အံၤဖါတံၢ်အဃုာ်ဒ်အံၤအမိၢ်ဟီၣ်တဲဝဲ, ပှၤမုၢ်ဂၤနဃုာ်ဒီးဘၣ်ယၤဘိလီၤမ့ၢ်ဧါဒီး, ဃုာ်ဒီးဖဲတၢ်ကတီၢ်ထံးလဲၣ်ဖိဒိၣ်, ပိာ်မုၣ်ဒီးအိၣ်တဂၤလီၤ အိၣ်တ့ၢ်ခီၣ်ကံၣ်ဒုၣ်တပၤလီၤအံၤ ပှၤတနၤညါဒုးဘၣ်လဲၤခီ တလဲၤခီဒုးတညီဘၣ် ဘီသိၣ်ဂၤသု, ခီၣ်ကံၣ်ဒုၣ်တပၤဘီ, ခီၣ်ကံၣ်ဒုၣ်တပၤဒီးပခူၣ်ဘံခူၣ်ဘၢလီၤဖဲဒဲကတီၢ်ထံးန့ၣ်, ပှၤလဲၤဝါထီၣ်လဲၤဝါထီၣ်, ဘီသိၣ်သ့ၣ်တဖၣ်န့ၣ် နမၤယါန့ၢ်ဘၣ်နၤဧၢ မ့မ့ၢ်ဘီသိၣ်န့ၣ်ဘီဒီး, အဝဲဒုးကဲကဲကွၢ် မၤဆိထီၣ်သးပကဖျိးထီၣ်ဝဲ ပှၤဝဲပျံၤဝဲဖုးတၢ်နၤဧၢ တီဖျိကစၢ်သ့ၣ်တဖၣ်န့ၣ် အိၣ်ဝဲန့ၣ် ပျံၤတၢ်ဖုးတၢ်တဲဝဲ, တဘျီန့ၣ်မၤတဘၣ်လီၤယွၤနီၤ ဖးကီၢ်သးန့ၣ်နၤ, က့ၤတုၤဝဲဟံၣ်လီၤတဲကျၢၤဘၣ်က့ၤဝဲနီၤ အမါဒီးပုၢ်ဒ့နၤ ဝံၤလီၤန့ၣ်တဲဝဲ, ဒီးတခွါခံဂၤနၤ တိၢ်စိထီၣ်သးဒီးမ့ၤဆွံမ့ၤဆွီလီၤန့ၣ်, ဝံၤလီၤဒီးကျိဒီးဝၣ်ဖျိးလီၤဝဲ တဘျီန့ၣ်နီၤ ဖျိးဖျိးဖျိးတလၢထီၣ်ဝဲဃုာ်သီတဘ့ၣ်ဘၣ်တဘ့ၣ်လီၤန့ၣ်တဲဝဲ, ကွၢ်ကၠိဝဲနီၤ တၢ်ပိာ်မုၣ်ဂၤန့ၣ် ဖဲသံဒီးဃုာ်ဖျါလီၤတဝဲ ဘီသိၣ်တဒုဒီးနုာ်လီၤလၢ ဘိးဒီးတဝီကတီၢ်ထံးဂၤဒံးယၤတဘၣ်လဲၣ်နၤ, ဖါဆၣ်ဝါန့ၣ် ကနၣ်တၢ်ယၢ်ခီယၢ်ခီ ကအိၣ်အသုကွၢ် တဝီဝဲတမ့ၢ်ပအိၣ်အနံၣ်အလါယံာ်ဒံး, အိၣ်ဖဲမၤအီၣ်ဘုမၤအီၣ်ဟုဝံၤတနံၣ်ညါလီၤမးနီၤ လဲၤပူၤသးနံၣ်ဘျဲၣ်လီၤဒီး တၢ်ဖိတၢ်လံၤဘၣ်နီၤနီၤဒီး လ့ၣ်လိၤလ့ၣ်ထီၣ်နီၤ သနာ်က့ဒီး ကဘၣ်သဂၢၢ်ဒီး ကကဲထီၣ်သးတမံၤမံၤဧါသု ဒ်သိးတဲန့ၣ်မ့ၢ်နီၤက့နၤ, အီၣ်ဝဲညီဒီးအီၣ်တပှၢ်တၢၢ်ပာ်တ့ၢ်ခီၣ်ကံၣ်ဒုၣ်တပာ်လီၤခဲဒံးတဘၣ်ဘၣ်နၤ, ကဘၣ်ခးလီၤ အဝဲမၤတဘၣ်လီၤ ဖျီလီၤဝဲ ဖျီဖျီလီၤန့ၣ်, လဲၤတုၤဖဲတၢ်ပိာ်မုၣ်သံအဒဲန့ၣ်နီၤ လူၤကွၢ်န့ၣ် ထံၣ်ဝဲပှၤခိၣ်ဘၢလီၤ တၢ်ပိာ်မုၣ်အခီၣ်န့ၣ် မၤသးပကတဲမးနီၤ ဟီၣ်ခိၣ်သီသီဒ်န့ၣ်နကွၢ်ဖျါထီၣ်ဝဲ, ခံဂၤန့ၣ်ဝါလံနီၤ, ကွၢ်ဝါဝါတဖျဲးဝဲဘၣ်ဝဲခီတခီတဝဲ, ဘၣ်ခီတခီလီၤန့ၣ်နီၤ ကွၢ်ဝဲမုၢ်နီၤန့ၣ် ထံၣ်ဝဲတၢ်သွံၣ်ချၢးဖဲ ဘီသိၣ်အီၣ်အလီၢ်န့ၣ် တပီၤလၢ်န့ၣ်ဝဲ တၢ်အၢလီၤဝဲတၢ်ကံၣ်ဒုၣ်တပၤန့ၣ်ပီၤတဝဲ, တဘျီန့ၣ်နီၤ ထိလီၤခိၣ်လီၤန့ၣ်နီၤ ပှၤဟးဃုဝဲသ့ၣ်လံဝဲ, ဟးဃုသ့ၣ်ဟးဃုဝၣ်တၢ်ဖျါဖိနၤ, ကဲခွါဧၢ ကဘၣ်မၤသ့ၣ်နဂၤတခိၣ်ဟီ, အိၣ်နၤလၢန့ၣ်တပၤန့ၣ်နီၤ, သးကအိၣ်လ့ၣ်တခိၣ်အံၤကွၢ်, မ့ၢ်အိၣ်တခိၣ်ဃီဒီးတညီဝဲတၢ်တူၢ်အယၣ်အီၤမးနီၤ, ဃုဒၣ်ဝဲသ့ၣ်တဂၤတခိၣ်လီၤန့ၣ်နၤဧၢ, ဒီးတကိး, ဒီးတခွါခံဂၤထီၣ်သ့ၣ်လံတဝဲ ဒီးတခွါခံဂၤန့ၣ် ထီၣ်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 နီၤ ထီၣ်တုၤလၢ သ့ၣ်က့ၤအံၤလီၤနၤ, ကွၢ်ဝဲ ခးတုၤခးဘျၢဆူၣ်ယံၤန့ၣ်နီၤ, ဆ့ၣ်နီၤဝဲသ့ၣ်ကြၢးပူၤန့ၣ်ဃဲတဝဲ အိၣ်ခိး, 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 အိၣ်ခိးနီၤ တုၤလၢမုၢ်လီၤယၢၤဘီ, ဘီဘီနီၤ, ထိၣ်ဘျ့ဘျီၣ်ဝဲယူၤလီၤမၢ်ဆၢကတီၢ်န့ၣ်တဝဲ, ဒီးမုၢ်လီၤနုာ်ကစၢၢ်ချၢဒီးမုၢ်ဟါတဖျါဖိ, တၢ်အိၣ်မးဘှ့ၣ်ယၢၤနီၤ, ပှၤဖးကီၢ်သးန့ၣ်ကနၣ်ယၢ်ခီယၢ်ခီနၤ, အဝဲဒုးတချုးလၢဃုအီၣ်ဃုအီၣ်ဒၣ်ကဲမီၤဆိဒံးဘၣ်ဒုး ကဘၣ်ကွၢ်ကျဲၤဆိပကစၢ်ဒူဃၢၤနဝီဃၢၤဧဲဒၣ်အံၤ, ဟဲကွဲဝဲညီအံၤ ကဲထီၣ်တဝီဖိတဖျၢၣ်လံ. ခံမံၤတမံၤန့ၣ် အဝဲအံၤဒုး တလူၤသးကွၢ်တၢ်ဒူတၢ်ကိးအဒုးတညီဘၣ်. ပှၤဒူဖိတဝီခါဆူညါကထံၣ်ဘၣ်တၢ်ကီတၢ်ခဲလီၤ, ကဘၣ်လူၤစ့က့ၤဝဲတၢ်ဒူတၢ်ကိးမးနီၤ. တဘျီန့ၣ် အိၣ်ခိး, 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 အိၣ်ခိးနၤ, ပှၤတဖျါဖိနၤ, ဖးကီၢ်သးန့ၣ်နၤ ကွၢ်ဃီၤကၠိဝဲတခွါဖးဆၣ်ဝါတဝဲ ထူဒီးမီၤထူလၢဃဲၤ, ဃဲၤဃဲၤနီၤ ခုၣ်လံလိဒီးယဲလီၤ. လိာ်ကွၢ်နၤယၢ်ခီယၢ်ခီနၤ ပျးစုပျးခီၣ်နၤဧၢ, နဲၣ်စုနဲၣ်ခီၣ်နီၤ ကွၢ်သ့ၣ်ခံဖျၢၣ်ဖျၢၣ် သ့ၣ်ခီၣ်ထံးဖျၢၣ်ဖျၢၣ် ခိၣ်ဃၢၤဝးဝးဝး, တၢ်လီၤတူၢ်လီၤဆီအိၣ်နီတမံၤအီၤတဝဲ. တုၤဝဲမုၢ်ဟါတၢၢ်ဘျီန့ၣ်နီၤ တၢ်ခီလီၢ်သီၣ်လံတဝဲ. ပှၤတၢ်ခီလီၢ်သီၣ်န့ၣ် သီၣ်မးကဖီလီၤနီၤ လီၤဂာ်ဝဲပကၠီန့ၣ်တဝဲ. ပှၤဟဲမး ပြီ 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 ကဖီ ကဖီဖီတဝဲ. တဘျီန့ၣ်နၤ လူၤနၢန့ၣ် နၢပှၤကညီအစိၤတဝဲ. ပှၤလူၤနၢပှၤကညီအစိၤလီၤ ပတုၤမၤကရုတဝဲ. ဖျါဒ်သိးလါကပီၤပူၤက့ၤပူၤခီ တၢ်ယီၤထီၣ်သီဒ်န့ၣ်နၤ ဖျါဝဲသူသူကွီကွီကွီန့ၣ် မုၢ်နၤခီဒ်န့ၣ်တဝဲ. ပှၤတဘျီန့ၣ်ဒီး ဖးဆၣ်ဝါဒီး ပကတဲဘၣ်နၤ ဖးကီၢ်သးတဲအီၤသးဘၣ်နးဘၣ်နးလီၤန့ၣ်တဝဲ. ပျးစုပျးခီၣ်လံခွါဧၢ, ဘၣ်ဒီဒုးဟဲလံတဝဲ. ဟဲသ့ၣ်ကးဘၣ်ကွၢ်လီၤဖဲတဘိတယံၤထံလီၤနၤ. ပှၤတဘျီန့ၣ်နီၤ နုာ်လီၤဖဲတၢ်ပိာ်မုၣ်အခီၣ်က့ၤဒုၣ်န့ၣ် ဘၣ်ဒီးတၢ်ပိာ်မုၣ်အသွံၣ်ဆၢယၤဒုးတဲတဘၣ်ဒီးယွၤတဝဲ. ပှၤအီၣ်မးတၢ်ပိာ်မုၣ်အခီၣ်က့ၤဒုၣ်န့ၣ် ပိာ်ငါ ပိာ်ငါ ပိာ်ငါနၤဧၢတဝဲ. ပှၤတဘျီန့ၣ်နီၤ သးတမံတဘၣ် ညိလီၤလၢဒဲမုၢ်တဝဲ. ဒီးညိလီၤဒဲမုၢ်လီၤဒုး ခးတုၤလီၤပျးလီၤဒၣ်အံၤ. ပှၤတဘျီန့ၣ်ခံဒီးတခွါက့ၤဒၣ် ပျးစုပျးခီၣ်လံတဝဲ. က့ၤအီၣ်ဝဲတၢ်ခီၣ်က့ၤဒုၣ်တပၤလၢတၢ်ပိာ်မုၣ်အဒဲပူၤန့ၣ်တဝဲ. ပှၤတဘျီန့ၣ်နီၤ ဖးကီၢ်သးတဲထီၣ်ဝဲတခွါနၤဧၢ ခွါဧၢ ဘၣ်ဖိးလီၤသ့ၣ်ခီၣ်ထံးလီၤဝဲ. အိၣ်ဒီးကျိဒီးဝၣ်ဒီး ဆဲးထံၣ်ခးထံၣ် တမ့ၢ်လၢတီပျိဘၣ်မးနီၤ. ခံဂၤန့ၣ် ဖိးလီၤသ့ၣ်ခီၣ်ထံးလံ, နဖိးလီၤသ့ၣ်ခီၣ်ထံး ရီၤ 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 တုၤဖဲသ့ၣ်ခီၣ်ထံးလီၤန့ၣ် ပကၠီလံတဝဲ. ပှၤလဲၤပကၠီဝဲတၢ်ပိာ်မုၣ်အဒဲန့ၣ်နီၤ ဟးသီၣ်ဒိၣ်ဒိၣ်တဘူးဒီးယဲၢ်ဝဲ, ကဘၣ်ဟးလၢသ့ၣ်ကဒုဝၣ်ကဒုဒီးယဲၢ်လီၤတဝဲ. က့ၤပကၠီဝဲဖဲဒဲန့ၣ်နီၤ ဘူးထီၣ် ဘူးထီၣ် ဘူးထီၣ်နီၤ ကွၢ်ဝဲဖဲခးဘျၢခးတုၤဆူၣ်န့ၣ်နီၤ, ကနၣ်ဖဲအီၣ်ဝဲတၢ်ပိာ်မုၣ်အခီၣ်ဘူးထီၣ်ကလၢၤန့ၣ်, တၢခံသၢန့ၣ် ဘၣ် ဘၣ် နဘၣ်ထဲန့ၣ် ညိလီၤဖဲဒဲပူၤန့ၣ်နီၤ, ကိးဘၣ်သီမးယါန့ၣ်, နပှၤကညီမးရုရုနီၤ, ခွါ တရီန့ၣ်ဘၣ်န့ၣ် တရီ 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 ပှၤဆဲးထီၣ်ခြီခြါနၤ ကွၢ်ညိလီၤဖဲတဘီလါန့ၣ် ဘၣ် ခြါခြါ ဘၣ်နၤ, ပှၤနၤခးယၤခးခးတၢ်အံၤလီၤဖဲန့ၣ် ဝဲတဖျါဖိနၤဧၢ ဝံဖးကံသးကညီလူၤအ့ၣ်တမှံကၠီကြီတၢ်ကဲတဖျါနၤ, ပှၤကလုၢ်သီၣ်မး ဝီဝီနၤ ထိၣ်ပဃးထီၣ်သီၣ်မး ဃီဃာ်ဃီဃာ်ဃီဃာ်နၤ, တဘျီန့ၣ် တဖျါဖိမးဘှ့ၣ်ယၢၤတဝဲ, ဧၢခွါ မွဲလံဧါသု, တဲဘၣ်ဝဲ တဲဘၣ်ဝဲနၤဧၢ, ကဲ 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 မၤကဲလီၤမ့ၣ်အူ မၤကဲလီၤမ့ၣ်အူတဝဲ, ပှၤတဘျီန့ၣ်နီၤ ဒီး ပကတဲဘၣ်နီၤ ခွါက့ၤနၤမၤကဲလီၤမ့ၣ်အူဖဲဃုာ်ပူၤန့ၣ်နၤ ကပီၤကပြုၢ်ပာ်နၤ အိၣ်လၢဘျၢၣ်ဖးဒိၣ်လၢအဃိန့ၣ် ဃဲခံဂၤတဲဝဲ ကွၢ်ဝဲဒီးဘီသိၣ်န့ၣ်လီၤ ဒီးမ့ၣ်အူလီၤကယၤဒီးဘျုးလီၤမ့ၣ်အူ မ့ၣ်အူလီၤကယၤဘျုးလီၤမ့ၣ်အူတဲဝဲ ပှၤဒီးဒီးနၤတမံၤဘၣ်နီၤ တုၤလၢမုၢ်ဝါထီၣ်ပံလံပံလံနၤ ပှၤဃုာ်ကတီၢ်ထံးသ့ၣ်မုၢ်သ့ၣ်တဖၣ်လၢမၤယဲၢ်လီၤတဲဝဲ တဘျီန့ၣ်နီၤ ဆဲးထီၣ်ပှၤကျိဖီၣ်ဃာ်ကျိဘၣ်ဘူးလီၤန့ၣ် လီၤဖဲဘီသိၣ်န့ၣ်အိၣ်လီၤတဲဝဲ တဘျီန့ၣ်နီၤ လီၤ လီၤနၤ ကွၢ်လီၤန့ၣ် ဘီသိၣ်ဒုန့ၣ် အမဲာ်ကဆိးန့ၣ် အိၣ်လၢနီၣ်လဲလဲနၤ မ့ၢ်သံဃံဝၣ်ဘိအတဲတဘၣ်ဝဲတဲဝဲ အိၣ်မၤဆိၣ်ထံဒံး ဘီသိၣ်တဲဝဲ ပှၤစးထီၣ်ဖဲနၤ ကိးလီၤကါလီၤဝဲအဘ့ၣ်နၤဧၢ အဃိအဃံလၢရ့ဒိၣ်ရ့နီၤ ဝံၤနီၤ ကၠီၤထီၣ်က့ၤလီၤတဝီန့ၣ် က့ၤလီၤတဝီလီၤန့ၣ်နီၤ ဘၣ်ဃးလၢဘီသိၣ်န့ၣ် အဃံအကွဲအဘ့ၣ်နီၤ ဘၣ်ဃးလၢတၢ်ဖိတၢ်လံၤလၢကမၤန့ၢ်ဝဲသ့ၣ်တဖၣ်န့ၣ်တဲဝဲ ဟ့ၣ်လီၤဝဲတၢ်ပိာ်မုၣ်ပှၤနီၤ အမိၢ်အပၢ်ခဲလၢာ်လီၤတဲဝဲ ပှၤကညီလၢညါလီၤကိးဘီသိၣ်ဘ့ၣ်ဘီသိၣ်ဃံအိၣ်ယမးနီၤ တဘျီန့ၣ်မၤတဘၣ်ဘၣ်နီၤ ဖးကီၢ်သးဒီးခွါဖးဆၣ်ဝါဒီးတဝီသူၣ်ဂ့ၤသးပှၢ်လီၤဒီး ဖါတံၢ်မီၤဆိဝါန့ၣ် မၤတဘၣ်လီၤယမး တၢပီၣ်တၢပီၣ်လိာ်သးယၢ်ကီယၢ်ကီလီၤန့ၣ် မၤဂ့ၤမၤဝါတဂ့ၤ တၢ်ပိာ်မုၣ်တဂၤန့ၣ်ဝံၤလီၤန့ၣ်နီၤ တၢ်ပိာ်မုၣ်တဂၤန့ၣ် အပၢ်န့ၣ်အဃုာ်တဘ့ၣ်န့ၣ်မၤဝဲလၢၤဘၣ်တဲဝဲ ပၢ်ကလီက့ၤဝဲဒ်န့ၣ်လီၤနီၤ ဖးကီၢ်သးန့ၣ်နီၤ တၢ်တနံၤဖါတံၢ်ဘၣ်ဃးလၢမီၤဆိဝါတၢ်ညၣ်ပှၢ်လံနီၤ ဒီးစုဒီးကံကီၢ်ဒီးကံဘၣ်ဒ်န့ၣ်လီၤဒီး ကိးထံၣ်လီၤ ကိးထံၣ်ဝဲဒၣ်ဖးကီၢ်သးဒီးဖးဆၣ်ဝါန့ၣ်တဲဝဲ ဒီးပုၢ်ဒ့ပကတဲမးနီၤ အဝဲဒၣ်ကၠီဒိၣ်တဂၤတဲဝဲ ကိးထံၣ်လီၤဒီး ဖါတံၢ်အမီၤဆိတဲဝဲကဲ အဝဲအံၤ နမူနဒါလီၤ ဖိဒိၣ်ဧၢ ဘၣ်လူၤစါကွၢ်ထီၣ်ဖဲ တဝီခိၣ်တဝီဃၢၤ ဘၣ်မနုၤဃိလဲၣ်န့ၣ် တဝီသီ သနာ်က့ နဆိကမိၣ်လၢတၢ်ဒူတၢ်ကိးတအိၣ်ဘၣ်န့ၣ် တလိၣ်ဆိကမိၣ်အီၤနီၤ လၢပူၤကွံာ်လၢညါတမ့ၢ်တဝီန့ၣ်ဘၣ်န့ၣ် ကဲဒၣ်ပှၢ်ဖိပှၢ်ဖးဒိၣ်တဘ့ၣ်နီၤယလီၤ ပမ့ၢ်ဘၣ်တဲလၢတၢ်တဲန့ၣ် အဝဲသုကဘၣ်လူၤစါကွၢ်ထီၣ် ဃုအီၣ်ဃးအီၣ်ဆိတၢ်ပာ်စၢၤဖဲအဘိဘိ ကနၣ်ဖဲတၢ်ဒူတၢ်ကိးနီၤ ဘၣ်ဃးလၢမၤသံပှၤကညီသးသမူသ့တၢ်ဘၣ်ယိၣ်ဘၣ်ဘှီမ့ၢ်အိၣ်လီၤန့ၣ် အဝဲအဲၣ်ဒိးအီၣ်ဘၣ်သးပှၢ်လၢအယံၤအယံၤန့ၣ်နီၤ ဟးဃုအီၣ်ဘၣ်တံၢ်တဲတဘၣ်နီတမံၤဘၣ် ပှၤစးထီၣ်ဖဲန့ၣ်နီၤ ဖးကီၢ်သးဒီး ဖးဆၣ်ဝါဒီးပုၢ်ဒ့နီၤ အဝဲဒၣ် ပဝဲဒၣ်ကၠီဒိၣ်န့ၣ်နီၤ လူၤစါကွၢ်လီၤတဲဝဲ ဃုအီၣ်ဃးအီၣ်တၢ်ဖဲအဘိဘိန့ၣ်လီၤက့ၤ တၢ်ဖိတၢ်လံၤနီၤ တဒိၣ်တဆံးတဲဝဲ တသီဘၣ်တသီ တသီဘၣ်တသီနီၤ ယန့ၢ်ထိးမံၤဖးဒိၣ်ဒုတဲဝဲ ယ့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 နၤ ပှၤသီအါလီၤန့ၣ် တၢ်သူဖးဒိၣ်ဒုတဲဝဲ ယံာ်နီၣ်ယံာ်နီၣ် ပှၤန့ၢ်ဃုာ်လၢဂုၢ်ဖးဒိၣ်သဲးနီၤ ဂုၢ်သီဘျီလၢပကတဲမးနီၤ ထဲခီၣ်ကံၣ်ဒုသဲးနၤဧၢ ခးသံကွ့ၢ်ကွ့ၢ်လီၤတဲဝဲ မ့ၢ်ကျါလါနီၤ တၢ်ဖိတၢ်လံၤလၢအဒူအကိးနၤဧၢ ပှၤလဲၤသးလၢ ဘိးထီၣ်တၢ်စူၤလီၤန့ၣ်တဲဝဲ ပှၤတဝီကတီၢ်ထံးတဘိဒီးယံၤနီၤ ဘၣ်ဃးလၢတၢ်ဖိတၢ်လံၤလီၤဘၣ်ယိၣ်ဘၣ်ဘှီဒုလၢညီယံၤတဲဝဲ ပှၤမၤဒုဒၢပူၤလူၤလီၤလံ တဘျီန့ၣ်ဒီး ဟးအီၣ်ပှၢ်တချုးလၢၤဘၣ်တဲဝဲ ပှၤဘၣ်တနံၤနီၤ ဆ့ၣ်နီၤဆိကမိၣ်တၢ်ဃဲ ဃဲဃဲတဲဝဲ ပှၤတဘျီန့ၣ်နီၤ ဘၣ်ဃးလၢဖးကၠီဒိၣ်တဂၤန့ၣ်တဲဝဲ မၤသးဒ်သိးပကတဲမးနီၤ ပာ်ဝဲဖိသၣ်မုၣ်ဖဲတဂၤဒီးက့ၤတဲဝဲ ကိးန့ၣ်မံၤလၢနီၢ်သ့ၣ်ဒ့နီၤ တဖးဃီလီၤယဲလီၤတဲဝဲ ခဲဒံးဘျီန့ၣ်နၤ အီၣ်မ့ၤအီထံဝံၤနၤဧၢ တဲထီၣ်ဝဲကၠီန့ၣ် ကၠီဧၢ အဝဲဒီး နီၢ်ဒီးဒၢပှၢ်ထီၣ်လံမးနီၤ သနာ်က့ဒုးဘၣ်ဒီး နကအိၣ်ဂ့ၤအါလီၤသ့ဆိကမိၣ် ကၠီကအိၣ်ဂ့ၤအါလီၤ ကၠီဃုအီၣ်ဃးအီၣ်ပှၢ် လၢဖိဆ့မ့ၢ်အိၣ်ဝံၤလီၢ်ခံဘၣ်မးနီၤ တဘျီန့ၣ်တဲထီၣ်ဝဲကၠီနၤဧၢ ကၠီဧၢ သးကလဲၤအိၣ်တကိးဝဲဒၣ်သးဒ့မုၣ်တဂၤအီၤတဲဝဲ အ့ဟ့ ဒ့မုၣ်ဖဲလဲၣ်နၤ နီၢ်သ့ၣ်ဒ့ နီၢ်သ့ၣ်ဒ့ အိ နီၢ်သ့ၣ်ဒ့ဖဲဟံၣ်တဝီသးပှၢ်ဃၢၤန့ၣ်ဧါ တၢ်ဖျါန့ၣ်တဲဝဲ ယၤကၠီတဲ သနာ်က့မၤတဘၣ်ဘၣ် ပှၤကညီန့ၣ်ကဘၣ်ဖီကဘၣ်ချံအိၣ်ဒီးသၣ်ဝဲနီၤ တဘျီန့ၣ်စံၣ်လီၤဝဲကိးကညီကိးကညီနီၤ ထိၣ်လီၤကိးလၢတဝီသးပှၢ်ဟံၣ်ကတီၢ်ထံးန့ၣ်ဒီး တလၢထီၣ်တဝီသးပှၢ်ဟံၣ်လီၤ တုၤဝဲနီၢ်သ့ၣ်ဒ့ဟံၣ်တဲဝဲ ပှၤနီၢ်သ့ၣ်ဒ့နီၤ တဲတကိးတၢ်ဒီး ပကတဲမးနီၤ ကၠီဒိၣ်တဲဝဲ နၤတဲ ယၤတဲ နၤတဲ ယၤတဲနၤဧၢ ပှၤမၤသးဖိသၣ်ဒိၣ်ထီၣ်သီတဘျီတခီၣ်အဲၣ်ထီၣ်သးဒိၣ်နီၤ တဘျီတခီၣ်ဒီးဒ်သိးပကတဲမးနၤ စုတလၢခီၣ်တလၢဒီးယံၤတဲဝဲ တဘျီန့ၣ်နီၤ အပၢ်န့ၣ်နၤ ကျ့ၣ်လီၤဃဲဃဲနၤ ဖိဒိၣ် ဘၣ်လီၤဖါတံၢ်တဲဝဲ အိၣ်ခိးတဘျီအီၣ်က့ၤတဂ့ၤတဲဝဲ က့ၤတဘၣ်ဖါတံၢ်တဲဝဲ ပှၤဖီၣ်ဝဲဒၣ်နီၢ်သ့ၣ်ဒ့စုလီၤဒီး ပျၢ်ဝဲနီၢ်သ့ၣ်ဒ့ဒီးယလီၤဝဲ ဆ့ၣ်နီၤဝဲန့ၣ်ဃဲဃဲနၤ အဝဲတံၤကတဲနၤ တံၤဖိမုၣ်န့ၣ်အဲၣ်က့ၤယၤဒီး အဲၣ်က့ၤဝဲယၤဖါတံၢ် သနာ်က့အဲၣ်ဘၣ်နဖိမုၣ်ဖးယံာ်လံတဲနၤတဘူၣ်ဘၣ်မးနီၤ မ့မ့ၢ်ဒ်န့ၣ် ခိးဖဲ မၤအီၣ်ဘုမၤအီၣ်ဟုဝံၤ တၢ်ယီၤထီၣ်သီ ကနၣ်ဖဲတၢ်ကစဲကစီလီၤန့ၣ် ကကံၣ်န့ၢ်သုစုလီၤ ကျဲကျါခိၣ်ကျဲ ကဲဖိမုၣ်နီၤ တၢ်ပိာ်ခွါတဂၤန့ၣ် အဲၣ်က့ၤယၤဒီး အဲၣ်က့ၤလီၤပၢ်တဲဝဲ မ့ၢ်အဲၣ်လီၤသးတုၤလီၤတီၤလီၤ အဲၣ်လိာ်ဆိးက့လိာ်သုသးတဂ့ၤ ကဲ အဝဲမၤတဘၣ်ဘၣ်ဒီး ဟ့ၣ်သုတၢ်ခွဲးတၢ်ယာ် သနာ်က့ စုတလံၤခီၣ်တဘျီဒုး မၤတဂ့ၤအီၤ တဲတကိးတၢ်မ့ၢ်ဂ့ၤ ဃုအီၣ်ဃးအီၣ်လဲၤဒ်သိးမ့ၢ်ဂ့ၤ, ဘၣ်ဃးလၢစုတလ့ၤကီတပျၢ်န့ၣ် မၤဘၣ်တဂ့ၤနီၤ, အပၢ်သိၣ်သီမူနီၢ်လီၤ နီၢ်သ့ၣ်ဒ့တဝဲ ပှၤယံာ်လီၤ ယံာ်လီၤနၤ, ပိာ်ထီၣ်လီၤသးခံဒ်န့ၣ်လီၤနၤ, ပှၤဝဲဆိကမိၣ်လၢဒီပုၢ်ဒီဝဲၢ်ဒ်န့ၣ်မးနီၤ, တၢ်ပကတဲမးနၤ ဘၣ်ဃးလၢဖးကၠီဒိၣ်တဂၤဒီး အမိၢ်အပၢ်တအိၣ်ဒီးယဲၢ်ဝဲ အိၣ်ဝဲပကတဲမးနီၤဒီး ဖးကီၢ်သးသီလီၤဒီး ပကတဲဘျီတခီဒီးမ့ၢ် ပာ်ပုၢ်ပာ်ဝဲၢ်ထီၣ်သးနီၢ်သ့ၣ်ဒ့ဝဲ ပှၤဆိကမိၣ်ဒ်န့ၣ်တဝဲ ပှၤထံသူၣ်ထံသးန့ၢ်ဘၣ်တၢ်လီၤကမၣ်ဖုး ပှၤကညီလၢညါမၤယိအီၣ်ဘျၢလီၤမးနီၤ, နမ့ၢ်လီၤကမၣ်ဒ်န့ၣ်လီၤနၤ ပှၤတၢ်လီၤတူၢ်လီၤဆီအိၣ်လီၤတဝဲ, ဖဲလီၤကမၣ်အဆၢကတီၢ်န့ၣ်နီၤ တဲပျးဝဲအမိၢ်အပၢ်ဒီး တတဲပျးဝဲတဝီသူၣ်က့သးပှၢ်ဘၣ်, တဟးက့ၤတဲပျးဝဲဒၣ်အကၠီဖးကီၢ်သးဒီးယဲၢ်ဝဲတဝဲ, ဟဲက့ၤမံဝဲဖးကီၢ်သးဟံၣ်န့ၣ် ဆိကမိၣ်နၤနၤဧၢနီၤ ကနၣ်ဒၣ်န့ၣ်နၤဧၢတဝဲ, ဖးကီၢ်သးန့ၣ်ကွၢ်လီၤဘျးနၤ ဒီးဖျီၣ်ဝံၤဒီး ပာ်ထီၣ်စုလၢမဲာ်တူၢ်ခိၣ်နၤ ဆိကမိၣ်တၢ်တဘၢဘၢအံၤဒီး ဘၣ်မံၤမံၤအဒီးကၠီတဲ နီၢ်သ့ၣ်ဒ့န့ၣ်နီၤဝဲ, မ့ၢ်နအဲၣ်နၤဝဲဒီးတဲပျးကၠီအံၤ ကၠီလဲၤတဲန့ၢ်နၤသၢဖျၢၣ်န့ၣ် နၢ်လီၤဘျးလီၤနၤ, ဒ်န့ၣ်တမံၤဒီးယဲၢ်ဝဲနၤ, တဘျီတခီၣ်ဒီးလီၤဘှံးလီၤတီၤဒံးလီၤ, ကၠီတဝဲသးကမံလီၤတဝဲ, အယၤ မံက့ၤမံက့ၤ ဆိကမိၣ်တၢ်အါတက့ၢ်ကၠီတဲ, ပှၤလၢန့ၣ်ဘၣ်ကွၢ်ပၠးဒီးမါဃၢဖၢထံထံနီၤ, ဘၣ်ဘျၢန့ၢ်အမါထံအါမ့ၢ်ဖီတံၢ်အီၣ်နၤဧၢ, ဘံဘူပာ်ထီၣ်ယဲၢ်လီၤ ဖးကီၢ်သးဒီး ဖးဆၣ်ဝါခံဂၤန့ၣ်ဝဲချုးတဒါဒီးယဲၢ်ဝဲ ပှၤဘၣ်တနံၤနီၤ ဘၣ်တနံၤနၤဧၢ, နီၢ်သ့ၣ်ဒ့န့ၣ်နီၤ အိၣ်ခိးဝဲဘၣ်ဃးဒီး ဖးကၠီဒိၣ်န့ၣ်တဝဲ, ပှၤမၤသးတၢ်နံၤန့ၣ် ဝဲမံမုာ်ပူၤတဝဲ, နီၢ်သ့ၣ်ဒ့အီၤဒီးမၤသးပှၤကညီဘၣ်နီၤနီၤဂီၤဘၣ်နၤ, တၢ်န့ၣ်ဘၣ်လၢလဲၤလီၤဃုာ်ပူၤလီၤတဝဲ လဲၤလီၤဃုာ်ပူၤဒီဒီနံၤနီၤ ပှၤတုၤလၢပကတဲမးနၤ ဟါလီၤခီလီၤန့ၣ်တဝဲ, ဖးဆၣ်ဝါန့ၣ်နီၤ ကလဲၤအိၣ်တကိးနီၢ်သ့ၣ်ဒ့တဝဲန့ၣ်တဝဲ, ခဲန့ၣ်နၤ နီၢ်သ့ၣ်ဒ့အမိၢ်ပၢ်န့ၣ် ကွၢ်လီၤဝဲဒီးဖျီၣ်ဖိဒိၣ် ဆိကမိၣ်သးလဲၤပိာ်ဒ့မုၢ်ခံမ့ၢ်ယၤဒီး, ဒီးမဟါဒီးတၢ်ဘၣ်ယၤတမုာ်ဒိၣ်ဒိၣ်ဘၣ်ဖါတံၢ်ဒီး မ့ၢ်ဒီး နီၣ်ထီၣ်သးနၤမုၢ်ထီၣ်ဖးထီလံ ဆိကမိၣ်သးအိၣ်တကိးဝဲသးဒ့မုၢ်လၢဟါလီၤခီဒ်န့ၣ်ဝဲ နဒ့မုၢ်န့ၣ်ထီၣ်ဃုာ်တနံၤညါအံၤတဂၤလီၤမုၢ်မ့ၢ်ယ့ၢ်, ဒီးလဲၤထီၣ်ဝဲတဂၤန့ၣ်, ပှၤတဘျီန့ၣ်နီၤ အမိၢ်အပၢ်န့ၣ်ကွၢ်လီၤယၢ်ခီယၢ်ခီန့ၣ် အဖိဖိမုၣ်တဂၤမုၢ်ဘၣ်န့ၣ်တၢ်က့ၤလဲၣ်, ပှၤတဘျီန့ၣ်ဘၣ်ကိၢ်ဘၣ်ဂီၤဒီးယ့ၢ်တဝဲ အိၣ်ခိး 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 အိၣ်ခိးဒီး, တၢ်န့ၣ်ဒီးမုၢ်ဟါလံတၢ်က့ၤတဝဲ, ဖုပှၢ်လဲၤထီၣ်ကွၢ်ဝဲဒံး, ကဲဖိဒိၣ်ပိာ်နီၣ်ထံခံန့ၣ် ထီၣ်ကွၢ်ဝဲဒ့မုၢ်ဒံးတဝဲ ပှၤတဘျီန့ၣ်နီၤ ကဲန့ၣ်နၤဧၢ ဒီဖိဒိၣ်ဖါတံၢ်န့ၣ် ပိာ်သးခံတဝဲ, ပိာ်ထီၣ်လီၤသးခံန့ၣ်နီၤ ထီၣ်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 နၤ တလၢထီၣ်ဘၣ်ဃုာ်တဘ့ၣ်ခံဘ့ၣ်လီၤန့ၣ်တဝဲ, ကွၢ်ကၠိဝဲလၢ အယံၤန့ၣ် ကလီၤတဘိပရံဘၣ် ဟုဖၢပူၤလူၤကူန့ၣ်တဝဲ, ဝံၤလီၤမးဖဲဒဲပူၤန့ၣ် မဲာ်သၣ်ဂီၤအိၣ်ကလးတဝဲ ဖိဒိၣ်, ကလီၤတဘိတပရံလၢမုၢ်, အီၣ်သးဖိမုၣ်လံအသုဖိဒိၣ်, ဟ့ၣ် တဲဘၣ်ပှၤဖါတံၢ်ဧၢ ကျိတပၢ်လဲၣ်နၤအံၤ, ဟ့ၣ် က့ၤလီၤကံၣ် က့ၤလီၤကံၣ်တဝီပူၤဒၣ်, ပှၤတဘျီန့ၣ်နီၤ ဒီဖိဒိၣ်ဖါတံၢ်ဂၤန့ၣ် နကလီၤဘိန့ၣ် ကွၢ်လီၤကၠိတၢ်လိၤလိၤဝဲသ့ၣ်န့ၣ် ဟုဖၢပူၤလူၤကူန့ၣ်တဝဲ ပှၤတဘျီန့ၣ်နီၤ ညိလီၤဖဲ ပှၤဃုာ်န့ၣ် ကဲဒီးကဲ ကဲဒီးကဲ ကဲဒီးကဲတဝဲ, ကဲဒၣ်မးနၤ ဖျိးတဘိဝါတုၤတၢ်တဝီကတီၢ်ထံးလီၤန့ၣ်နၤ, ဂုၢ်ဖးဒိၣ်, ဂုၢ်ဖးဒိၣ်, ဂုၢ်ဖးဒိၣ်နၤ, ဂုၢ်ဖးဒိၣ်အီၣ်သးဖိမုၣ်လံ, ဂုၢ်ဖးဒိၣ်အီၣ်သးဖိမုၣ်လံလီၤ, လၢဂုၢ်ဖးဒိၣ်အီၣ်သးဖိမုၣ်လံလီၤဒီး ပှၤတဘျီန့ၣ်နၤဧၢ ဖးကီၢ်သးတဖးဆၣ်ဝါန့ၣ် ဆဲးနီၣ်နၢ်ကုနီၤယ့ၢ်လီၤတဝဲ, မိၤဆိဖးဒိၣ်လီၢ်လံၤတဂၤန့ၣ်ကသ့ၣ်နၤဧၢ ဖုးလီၤမၤဆီတဝဲ, လဲၤဝဲလၢပကတဲမးနီၤ အဝဲဒၣ်နီၢ်သ့ၣ်ဒ့ပကတဲမးနီၤ အမိၢ်အပၢ်အိၣ်န့ၣ်တဝဲ, ဒီးဖျီၣ်ဒိၣ်ဖု, အ့ ကလီၤတဘိတပရံဘၣ် ဒိၣ်ဖု အီၣ်သးဖိမုၣ်လံအတဲမးဝဲ ဖဲဒဲပူၤန့ၣ် ဝံၤလီၤနၤဧၢ ဟုဖၢမၤပူၤလူၤကူန့ၣ်, အ့ ကဲထီၣ်သးဒ်လဲၣ်, သးဖိမုၣ်လဲၤလၢဃုာ်ဒီဒီနံၤတၢ်က့ၤလၢၤဘၣ် မုၢ်ဟါလံအံၤ ဘၣ်ဒီးအီၣ်သးဖိမုၣ်လံတဝဲ ဟီၣ်ဘၣ်, တဲဘၣ်စံးပာ်ဘၣ်နၤအ့ၣ်ဒီးထးယဲၢ်ထံလီၤဘၣ်ဖဲန့ၣ် တဝဲစိၣ်ပြးန့ၣ်နၤ ပှၤတဘျီန့ၣ်နီၤ ဖံးအဝဲနၤ ဖးကၠီဒိၣ်န့ၣ်နီၤ ကဲကဲအံၤန့ၣ်နၤဧၢ ပျ့ၤထီၣ်ကျိတဲနီၣ်ဖျၢၣ်ဘၣ်တဝဲ, ဖးကီၢ်သးတဲဝဲဒီးဖျီၣ်ဖုဒ့, ပိာ်လီၤယခံကၠီဧၢ သးတမုာ်ဘၣ်တဝဲ, အ့ ဒီးနကလဲၤဖဲလဲၣ်, တဲအါတဂ့ၤကၠီ ပိာ်ထီၣ်သးခံတဝဲ, တဘျီန့ၣ်နၤ ပှၤဘၣ်ဃးလၢ နီၣ်ချၢၣ်ဖီန့ၣ်နီၤ ပာ်ဝဲဒၣ်ကၠီဒိၣ်န့ၣ် ဒ်သိးကစၢ်ပုၢ်ဒ့သဒါတဂၤဒီးယ့ၢ်လီၤဝဲ, ကဲကဲ အဝဲဒၣ်ကၠီ တဘၣ်နီတမံၤဘၣ် ပိာ်ထီၣ်နပုၢ်ဒ့ခံန့ၣ် သးအိၣ်လီၢ်ခံတဂၤသ့လီၤတဝဲ, ပှၤတဘျီန့ၣ်နီၤ ဖးဆၣ်ဝါန့ၣ် ဘၣ်ကိၢ်ဘၣ်ဂီၤလၢပုၢ်ဂီၢ်ယံၤနၤ ကွၢ်ကၠိဃီတခွါန့ၣ်, ခွါဧၢ ပိာ်သးခံတဝဲ, ကၠီထီၣ်ဝဲဒၣ်ကျိတဂၤတခိၣ်နၤဧၢ ဖုးလီၤဘျီဒီးလဲၤဝဲဒၣ်နီၢ်သ့ၣ်ဒ့ဟ့ၣ်တဝဲ, လဲၤတုၤဝဲနီၢ်သ့ၣ်ဒ့လီၤန့ၣ်နၤ ဃုက့ၤဝဲဘၣ်ဃးလၢကၠီဒိၣ်န့ၣ်တဘၣ်လီၤဘၣ်နၤဧၢ, တဘျီန့ၣ်နၤ နီၢ်သ့ၣ်ဒ့အပၢ်န့ၣ်တဲနီၣ်ဝဲဒီးက့ၤ, ဖိဒိၣ်ဧၢ လဲၤလူၤပိာ်ကၠိက့ၤနပုၢ်ခံန့ၣ် လၢသးဒဲန့ၣ်တဝဲ, ခဲကိးမးနီၤ ကစ့ပၠးသုတၢ်ဂ့ၢ်တၢ်ကျိၤတဝဲ, ပှၤတဘျီန့ၣ်နီၤ ပှၤဒူဖိတဝီလဲၤထီၣ်အိၣ်ဒီးယံၤ ဃဲဒီးကွၢ်ဒီးဘီတီၢ်ပျိတဝီသ့ၣ်တဖၣ်န့ၣ်ဝဲ, တဘျီန့ၣ်ပာ်အီၣ်ထီၣ်ဝဲပကတဲမးနီၤ ကၠီဒိၣ်ခံန့ၣ်နၤဧၢ ဖုဒ့အိၣ်ခိး အိၣ်ခိးဖုဒ့, ပှၤတဘျီလဲၤစံၣ်မး တိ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  တဘိတယံၤကွၢ်ကၠိဝဲဖျါထီၣ်ယံလီၤနီၤ. ပှၤ ဘၣ်ဃးလၢပကတဲမးနီၤ ကၠီဒိၣ်တဂၤနၤ ကဲထီၣ်သးန့ၣ်ချ့မးတဝဲ. ပှၤတဘျီတဘိတယံၤန့ၣ်နၤ ရၢဖၢပာ်အိၣ်ထီၣ်ယံလီၤ ဘါ ခရါခရါ ဘါ ခရါခရါ ဘါ. ဟ့ ဖုဒ့ ခးမတၤလီၤ. ဟ့ ကၠီဧၢ စံၣ်တလိၤလၢၤဘၣ် တရီတရီတရီ. ပှၤတဘျီန့ၣ် လဲၤထီၣ်စံၣ်ဒီးတၢ်တဖိလီၤခိၣ်န့ၣ် လိၤလီၤသ့ၣ်အီၤ တၢ်အီၣ်ဝဲညီဖဲပူလူကူဒ်နီၢ်လီၤ ဘူးလိာ်ဒီးယၤနီၤယီၤတဝဲ. ဟ့ ဟ့ ဂုၢ်ဖးဒိၣ်မုၢ် ဟ့ ပျဲပျဲပှၤဒူဖိတဝီပျဲနၤ. လၢပျဲလီၤနၤ ပှၤတဘျီန့ၣ်နၤ ကျိပာ်အိၣ်လီၤလံ ပီပာ်ပီပာ်နၤ မ့ၢ်တီဖျိအရၢဖၢဒုးတဘၣ်ဝဲလီၤ. တဘျီတဂုၢ်တဘိန့ၣ်နၤ ပှၤခးခိၣ်သၣ်ခံထံၣ်အလီၢ်န့ၣ် ဝ့ၤလီၤဝဲတဝဲ. ဘံပာ်ဝဲဒၣ်တၢ်န့ၣ်နၤဧၢ ဘျ့ၣ်မးယံလီၤတဝဲ. တဖံအဖိမွဲနီၤယံလီၤဂုၢ်ဘိတဝဲ. ဒီးမုၢ်ဟါတုၤလီၤယံလီၤတဝဲ. ကဲကဲကဲ ဒွဲထီၣ်မ့ၣ်အူ ဒွဲထီၣ်မ့ၣ်အူတဝဲ. ပှၤတဘျီန့ၣ်နီၤ ဃုာ်ပူၤန့ၣ် ဒွဲထီၣ်နၤဧၢ ဘၣ်ဃးဒီးတၢ်ကမှံပူၤသ့မုၢ်ဝါမုၢ်ပူၤန့ၣ် ကဲတဖျီလီၤန့ၣ်တဝဲ. တဘျီန့ၣ်နီၤ နၤ ဘၣ်ဃးလၢပကတဲမးနၤ ကၠီဒိၣ်တဂၤန့ၣ် ကွၢ်လီၤဒီးဂုၢ်တဘိန့ၣ် ဖီၣ်လီၤဖဲအတီၤလိၤဟုဖၢပူလူကူန့ၣ် ဟီၣ်မးဧၢ တဝဲ. ဟီၣ်ညါန့ၣ်နၤ ပှၤသီၣ်လီၤကလၢာ်လၢတဝီန့ၣ် သီၣ်ကဒၢကဒၢကဒၢတဝဲ. ပှၤတဘျီန့ၣ်နီၤ ထုးထီၣ်ဝဲဒၣ်ဃဲၤတဘ့ၣ်နၤဧၢ တၢ်ဘဲနဲၣ်လၢညါက့ၤကလီၤဝါသုးကလီၤဝါဟ့ၣ်လီၤဝဲသ့ၣ်အိၣ်ယံၤ ဒီးသ့ၣ်တဖၣ်န့ၣ်အံၤမးတဝဲ. ဆဲးလီၤဝဲဒၣ်ဖဲပကတဲမးနီၤ ဂုၢ်ပျိန့ၣ် ဖှဲးဝဲရဲၣ်ရဲၣ်ရဲၣ်နၤ. ပှၤတဘျီန့ၣ် ပှၤကွၢ်ထံမးအီၤတဂၤတဂၤနၤဧၢ ဖးကီၢ်သးဒီး ဖးဆၣ်ဝဲလဲၤဝဲဘူးထီၣ်မၤစၢၤထီၣ်ယံလီၤတဝဲ. ထုးထီၣ်ဃဲၤနၤ ကျီဝဲနၤဧၢ ကျီတဲာ်ဝဲခိၣ်သၣ်ခံ ကျီဖဲတီၤလိၤတဝဲ. ဖှဲးထီၣ် ဖှဲးထီၣ် ဖှဲးထီၣ်ဒီးဖံအဖိထံၣ်ဝဲနီၢ်သ့ၣ်ဒ်န့ၣ် ဒီးမဲာ်သၣ်ဘှဲၣ်ကဒဲတဝဲ. ဒီးကုတစဲးဖိနီၤ ပှၤမၤသးစုဃံခီၣ်ဃံဖီကီၢ်န့ၣ် တၢ်တဘှံးလၢၤဘျီတဝဲ. တၢ်လၢဂုၢ်န့ၣ်နီၤ ကျၢၤအီၣ်ထီၣ်ဘၣ်ဘံတဘှံးတၢ်န့ၣ်တဝဲ. ပှၤဘၣ်ဘၣ်သံဒီးဂုၢ်ပကတဲမးနီၤ ဘျိၣ်ဘျ့သ့ၣ်တဖၣ်န့ၣ် ဘၣ်ဃးလၢကၠီဒိၣ်န့ၣ်နီၤ ဖီၣ်ဟုးထီၣ်ဝဲဒီးဖိသၣ်မုၣ်တဝဲ. ခါဆူညါဒီးတၢ်ကဲထီၣ်မၤလီၤယံလီၤနီၤ ကဲထီၣ်သးဒ်န့ၣ်လီၤန့ၣ် ဟီၣ်တပှၢ်တၢၢ်န့ၣ်တဝဲ. ပှၤဟီၣ်ဒီးဟီၣ် ဟီၣ်ဒီးဟီၣ်နၤဧၢ တဘျီန့ၣ်နီၤ ဘၣ်ဃးလၢနီၢ်သ့ၣ်ဒ့အမိၢ်ပၢ်ဒီး တဝီသူၣ်ကံၢ်သးပှၢ်ဒီးဖါတံၢ်မီၤဆီန့ၣ် ပၢၢ်ထီၣ်ယံလီၤတဝဲ. တဘျီကဲထီၣ်လံဧါဒီး ပှၤဖးကီၢ်သးတဲနီၤဖါတံၢ်ဧၢ ဟဲကိးခါတဘျီ ကိးကၠိဒၣ်ဒ်န့ၣ်တဂ့ၤ သူၣ်လီၤဘှံးသးလီၤတီၤရၤမးတဝဲ. တဘျီန့ၣ်နီၤ တဝီသးပှၢ်ဒီးနီၢ်သ့ၣ်ဒ့အမိၢ်ပၢ်ဒီး ဖါတံၢ်မီၤဆီဟဲကွၢ်လီၤန့ၣ် အၢ အၢ ဒီးယလီၤကလီ ကလီတဘိဒီး ထံၣ်အဘျိၣ်လီၢ်နီၢ်ကၠိဒီး မကၠီပကၠီအီၣ်လၢနီၢ်သ့ၣ်ဒ့ခါတံၢ်တဘၣ်န့ၣ်နၤ. တဘျီန့ၣ်နီၤ မၤတဘၣ်လီၤယံၤဘၣ်နၤ ပှၤတဲကဲ မၤတဘၣ်လီၤယံၤဘၣ် ဂုၢ်တဘိဒီးကျီတဲာ်က့ၤ တၢ်လီၤဖဲကွၢ်ဝံၤလီၤမၤတဘၣ်ဘၣ်. အဝဲဘၣ်ကဒီးနီၢ်သ့ၣ်ဒ့ဒီးဘၣ် ခိၣ်ဘံၣ်ခိၣ်ဘၢလီၤဖဲဃုာ်ကတီၢ်ထံးလီၤတဝဲ. တဘျီန့ၣ်နီၤ စးထီၣ်ဖဲလီၤဒီးပှၤခိၣ်ဘံၣ်ခိၣ်ဘၢလီၤက့ၤဝဲနီၤ နီၢ်သ့ၣ်ဒ့တဂၤဒီး လဲၤပူၤဝဲသးတနၤလီၤ တုၤလၢမုၢ်ဆ့ၣ်ဝါလီၤန့ၣ် ပှၤမၤဂ့ၤမၤဝါထီၣ်က့ၤဝဲနီၢ်သ့ၣ်ဒ့တဂၤတဝဲ. ပှၤမၤဂ့ၤမၤဝါန့ၣ်ဒီး မိၢ်လုၢ်ပၢ်လၢ်နီၤ အီၣ်သံးဖီမ့ၤနီၤ နဲၣ်ဝဲကျဲဒီးသ့ၣ်ခိၣ်မုၣ်ဃါမတၤဝံၤဒီး စးထီၣ်ဖဲန့ၣ်နီၤ ဘၣ်ဃးလၢဖးကၠီဒိၣ်တဂၤန့ၣ်နီၤ တနံၤနံၤဒီး အီၣ်မ့ၤအီထံတလီၤ တနံၤနံၤဒီးသူၣ်ဘၣ်ဖှီၣ်သးဘၣ်ဖှီၣ်တဝဲ. အကၠီဖးဆၣ်ဝါဒီး ဖးကီၢ်သးတဲထီၣ်ဧဲ ပုၢ်ဒ့ ပာ်ဆူၣ်နီၤသးတကဲပိာ်ခွါဖိလီၤမးနီၤ. သနာ်က့န့ၣ် တနံၤညါဘၣ်လဲၤအိၣ်ဖှိၣ်လၢတဝီသးပှၢ်ဟံၣ်တဘျီဖိနၤဝါ အဝဲဒုးအၢၣ်လီၤတၢ်ကမၣ်အီၤ အၢၣ်လီၤတၢ်ကမၣ်အီၤဒုးတညီဘၣ် တသီတသဲဝဲအိၣ်ဒ်န့ၣ်လီၤတဝဲ. ဘၣ်ဒီးဆိကမိၣ်ဖိသၣ်မုၣ်စ့ၢ်ဒိၣ်ဧါဒုးတဲတဘၣ်ဘၣ်နီၤ သူၣ်ဘၣ်ဖှီၣ်သးဘၣ်ဖှီၣ်ဒိၣ်တလၢတဝဲ. တၢ်တနံၤန့ၣ်နီၤ အီၣ်မ့ၤအီထံဝံၤဟါလီၤခီလီၤဒီး ပှၤအိၣ်ကိးဖှိၣ်ရိဖှိၣ်လိာ်သးမးနီၤ ပှၤလဲၤအိၣ်ဖှိၣ်လၢတဝီသးပှၢ်ဟံၣ်တဝဲ. ပှၤလဲၤအိၣ်ဖှိၣ်လၢတဝီသးပှၢ်ဟံၣ်လီၤဒီး ပှၤကိးဝဲဒီးပကတဲမးနီၤ ကၠီဒိၣ်န့ၣ်တလဲၤဘၣ်တဝဲ. အိၣ်ဘၣ်အံၤပူၤန့ၣ်နီၤ လူၤထီၣ်ဒီးယါန့ၣ် မဲာ်လီၤနါလီၤလီၤကအိၣ်လၢၤဘျီတဝဲ. တဘျီန့ၣ်နီၤ ခဲန့ၣ်ဖးကီၢ်သးဒီးဖးဆၣ်ဝါလဲၤအိၣ်ဖှိၣ်ရိဖှိၣ်လီၤန့ၣ် တဝီသးပှၢ်ဒီးဖါတံၢ်မီၤဆိတဲပျးဝဲမးနီၤ. အဝဲဒုးသိၣ်ဖိသိၣ်လံၤလီၤနီၤ လၢခံဒီးပလီၢ်ပဒီက့ၤသးဘၣ်မနုၤဃိလဲၣ်န့ၣ် ဖိသၣ်သ့ၣ်တဖၣ်တဘျီတခီၣ်နီၤ ဒိၣ်ထီၣ်သီသူၣ်ချ့သးချ့ဒီးကဲထီၣ်သးစုတလံၤခီၣ်တပျၢ် စုလီၤဖှီၣ်ခီၣ်လီၤဖှီၣ်န့ၣ်အိၣ်က့ၤမးနီၤ. သနာ်က့န့ၣ် တဂၤဒံၣ်တဂၤဖိနီၤ သိၣ်အီၤတဲအီၤဘၣ်မနုၤဃိလဲၣ် ပအိၣ်ဒၣ်မ့ၢ်ဒၣ်တၢ်လီၢ်သီ တၢ်လီၢ်ဝဲန့ၣ်တဲတဘၣ်လီၤယံၤဘၣ်နီၤ. ဘၣ်ဃးလၢတၢ်ကစူၤတၢ်ကစၢ်တၢ်သူတၢ်ပူၤအိၣ်ယၤဒီးတဲလီၤတံၢ်တဘၣ်ဘၣ်. အဝဲဒီးမ့ၢ်အဲၣ်န့ၣ်အဲၣ်လၢကစဲကစီနီၤ မ့ၢ်အဲၣ်န့ၣ်အဲၣ်လၢ ပကတဲမးနီၤ ဒုးတ့ဒုးဖျီသးဝံၤ မ့ၢ်ဘၣ်မံဃုာ်ဒီးမံဃုာ် အဝဲဘၣ်ဃးလၢစုတလံၤခီၣ်တပျၢ် ဒုးတ့ဒုးဖျီသးတဝံၤဒီးဒုး မၤကြီတဂ့ၤမးနီၤ. တဝီသးပှၢ်န့ၣ်ဒ်သိးမိၢ်လုၢ်ပၢ်လၢ်လၢခံလၢပျၢၤနီၤ သိၣ်လီၤဝဲတတီၤ တတီၤတတီၤတဝဲ တဆီတဆီတဆီနီၤ တုၤလၢကတၢၢ်ကတၢၢ်ဘျီန့ၣ်တဝဲ ပှၤဖးကီၢ်သးကနၣ်ယၢ်ခီယၢ်ခီနၤ ကွၢ်ဝဲလၢနီၢ်သ့ၣ်ဒ့အပၢ်တဝဲ. ပှၤဖါတံၢ်နၤန့ၣ် ဒ်လဲၣ်ဃီလဲၣ် သးပုၢ်ဒ့တဂၤပာ်တၢ်အဲၣ်တီဒီး နဖိမုၣ်န့ၣ် စုတလ့ၤခီတပျၢ်အိၣ်ယၤဒီး စုတလ့ၤခီတပျၢ်ဒုးတဲတဘၣ်ဒီးယဲၢ်မးနၤ ဖိဒိၣ် ခံမံၤတမံၤအီၤဒုးထံၣ်ဝဲဖီၣ်စုဖီၣ်ခီၣ်လီၤမးနီၤ. သနာ်က့လၢကမံဃုာ်အီၣ်ဃုာ်ဒုးထံၣ်ဘၣ်နီတဘျီဒီးယဲၢ်မးနၤ. ပှၤတဲတဘၣ်ဒီးယဲၢ်မးနၤ တဝီသးပှၢ်တဲထီၣ်ဝဲနီၤ ကဲ အဝဲအံၤဘၣ်ဃးလၢဖိဒိၣ်ဖးကီၢ်သး က့ၤတဲကျၢၤဘၣ်နပုၢ်ဒ့န့ၣ်နီၤ ကးအီၤမဲာ်လီၤတံၢ်လီၤဆဲး မၤကျိၤမၤကြီတဂ့ၤမးနီၤ. သနာ်က့နၤ နီၢ်သ့ၣ်ဒ့တဂၤန့ၣ် ဘၣ်လံမးနီၤ ကဲကီးဝဲကဘၣ်ဒီး ပှၤတဘျီန့ၣ်မၤတဘၣ်ဒီးယဲၢ်မးနီၤ တုၤလၢပှၤပျၢ်ဝဲတၢ်အိၣ်ဖှိၣ်မတၤဝံၤဒီး ဖးကီၢ်သးန့ၣ်နီၤ က့ၤလၢကျဲတဲသကိးတၢ်ဒီးဖါဆါဝါယၢ်ကီးယၢ်ကီးလီၤဒီး တီၢ်ပြါသးလၢတဂၤကစၢ်အံၣ်ကစၢ်ဃီန့ၣ်က့ၤလီၤဝဲ ဖးကီၢ်သးနီၤ ကဲန့ၣ်နၤ က့ၤကၠီၣ်ဖဲန့ၣ်ဃဲဃဲနီၤ ထုးထီၣ်ပၠးဒီးထဲကူတစဲးဖိတဝဲ အပှၤပုၢ်ဒ့ဂဲၤထၢၣ်ကွၢ်တဘျီ ကၠီတဲ ကၠီကသံကွၢ်သံဒိးတၢ်တမံၤမးနီၤ. တလိၣ်သံကွၢ်သံဒိးယၤတၢ်လၢၤဘၣ် ကၠီ သးဘၣ်ဖှီၣ်သးဘၣ်ဖှီၣ်ရၤမး ပှၤသးတဖိမ့ၢ်အစွံ စွံစွံနီၤယလီၤတဝဲ. တဘျီန့ၣ်ဖးကီၢ်သးတဲထီၣ်ဝဲဒ်လဲၣ် ကဲပုၢ်ဒ့ဧၢ ဘၣ်ဃးလၢနီၢ်သ့ၣ်ဒ့နၤန့ၣ် မ့ၢ်စုတလ့ၤခီတပျၢ် ခီၣ်လီၤဖီစုလီၤဖီအိၣ်ယၤဒီးကၠီတဲ တလံၣ်အီၣ်ကၠီတဂ့ၤမးနီၤ. သနာ်က့နီၢ်သ့ၣ်ဒ့တဂၤနၤ ကဲထီၣ်သးဒ်လဲၣ်န့ၣ် တဲတဘၣ်လီၤယဲၢ်ဘၣ်. အဝဲလဲၤအိၣ်ဖှိၣ်တနံၤညါလၢတဝီသးပှၢ်အံၤဒီး တဝီသးပှၢ်တဲထီၣ်ဝဲ ဒ်သိးတဝီသးပှၢ်သိၣ်သီဖိလံၤနီၤ တဲပျးဝဲတတီၤတတီၤလီၤန့ၣ် တၢ်ခါန့ၣ်သးနၢ်ပၢၢ်လံကၠီတဘၣ်နီတမံၤဘၣ်. သးကအိၣ်ဘှံးအိၣ်သါတမီၢ်ပှၤလီၤဘှံးလီၤတီၤဒိၣ်မးနၤဧၢ. ပှၤတဘျီန့ၣ်နီၤ အမါဘၣ်ဃးလၢနီၢ်ချၢၣ်ဖီန့ၣ်နီၤ ပာ်ဝဲကၠီဒိၣ်သိးကစၢ်ပုၢ်ဒ့ဒီးယဲၢ်လီၤ ကွၢ်ဃီၤဝဲအဝါဖးကီၢ်သးန့ၣ် ကၢ်ပံကၢ်ပှိၢ်ဝါညီတဂ့ၤ ပှၤနီၢ်ဖးဒိၣ်လံကၠီ ကစၢ်ဒီးလီၤဘှံးလီၤတီၤဒီးတဘျီတခီၣ်ဒီး သူၣ်ဘၣ်ဖှီၣ်သးဘၣ်ဖှီၣ်ယၤဒီးတဲတဘၣ်လီၤယဲၢ်ဘၣ်. ပှၤတဘျီန့ၣ်နီၤ ဘၣ်ဃးလၢဖးကီၢ်သးန့ၣ်နၤ ကဲန့ၣ် က့ၤဝဲလီၤဒိးလီၤန့ၣ်နီၤ မံသပ့ၤမးသးလီၤတဝဲ. ပှၤဘူးထီၣ်လၢဖီဖီမုၢ်လီၤန့ၣ် မုၢ်ဂၤဖဲအိၣ်တဂၤနၤ မုၢ်ဂၤန့ၣ်မၤသးအယီၤမးနီၤ. ပှၤကညီဘၣ်နီၤ ဝဲယီၤသ့ဝဲထံၣ်ဖုးတၢ်ဒ်န့ၣ်လီၤန့ၣ် ဝဲနီၢ်သူၣ်နီၢ်သးအိၣ်ဒီးက့တဝဲ. ပှၤဘၣ်လၢအဝဲဂဲၤထၢၣ်မံနီၢ်သးပူၤဂီၢ်ပူၤဂီၢ်နီၤ ပှၤဝဲနၢ်ဟူထီၣ်တၢ်ကသါသီၣ်တခါတဝဲ. နၢ်ဟူတၢ်ကသါသီၣ်တခါလီၤဒီး နီၢ်နီၢ်သးန့ၣ်တဝဲ ကွၢ်စုၣ်လီၤဝဲလၢဖုဒါကဆိးန့ၣ်တဝဲ. ဘီသိၣ်တဒုန့ၣ် အဆိၣ်တီၢ်ဝဲန့ၣ်တဝဲ ဒ်သိးခ့ယုၢ်န့ၣ် သနာ်က့ဘီသိၣ်လီၤမးနီၤ မ့ၢ်သးကပီၤဂီၤအိၣ်တဝဲ. ပှၤဟးတပှၢ်တၢၢ်န့ၣ် တကဲမးတသီၣ်ဘၣ်တဝဲ. ယီၢ်ဘၣ်သ့ၣ်လၢ်အူဝၣ်လၢ်အူသ့ၣ်ဒ့ဝၣ်ဒ့နာ်က့သ့ၣ်န့ၣ်တဝဲ ခီလီၤတသီၣ်နီတစဲးဘၣ်ဘီသိၣ်န့ၣ်တဝဲ. ပှၤထိၣ်လီၤကိၣ်လိၤလီၤဖဲတဝီပူၤန့ၣ်နီၤ ပှၤမၤသးမုၢ်ဂၤယီၢ်နဂၤဒုးဟံးလီၤတဝီကတီၢ်ထံးတဝဲ. ဘီသိၣ်ဒုဒ်မ့ၢ်ဘီသိၣ်မနုၤလဲၣ် ကထိၣ်လီၤလၢမုၢ်ဂၤဟံၣ်လဲၣ်ဒုးတဲတဘၣ်ဘၣ်. တဘျီန့ၣ်နီၤ ကဲန့ၣ်ဘျီန့ၣ်နၤ မုၢ်ဂၤယီၢ်နဂၤန့ၣ်နၤ အိၣ်ထၢမံထၢမးလီၤ ကွၢ်ဒီးဘီသိၣ်န့ၣ်လီၤ တဝဲတသီၣ်တသဲလီၤနၤဧၢ. တနီၤကိးဘၣ်သူၣ်ကိးဘၣ်တီၤလီၤယံၤဘၣ်တဝဲ. ပှၤတဘျီန့ၣ်နီၤ ဘီသိၣ်န့ၣ်နၤ နုာ်လီၤဖဲတဝီလီၤန့ၣ်တဝဲ. ပှၤသီၣ်ဝါတသဲ ဒ်သိး ပှၤတသ့ၣ်ညါနီတဂၤဘၣ် ပှၤသ့ၣ်ညါဒၣ်မုၢ်ဂၤယီၢ်နဂၤလီၤတဝဲ. တုၤလၢမုၢ်ဆ့ၣ်ဝါလီၤနၤ ပှၤဖးကီၢ်သးန့ၣ် ကွၢ်ခိၣ်ကွၢ်နၢ်နၤဧၢ မ့ၢ်သးပုၢ်ဒ့တဂၤမံဂဲၤထၢၣ်လံအတဲတဘၣ်လီၤယံၤဘၣ်. လဲၤကွၢ်စုၣ်လီၤဝဲပုၢ်ဒ့တဂၤန့ၣ်ဒီး တထံၣ်လၢၤတဝဲ. သးပုၢ်ဒ့ဂၤလဲၤဖဲလဲၣ်. ကွၢ်ဒီးအကျိအဝၣ်အိၣ် ကွၢ်ဒီးပကတဲမးနီၤ ထၢၣ်ဖိမီၤဖိအိၣ်တဝဲ. အပှၤတဘျီန့ၣ်မ့ၢ်လဲၤဝဲလၢဖးဆၣ်ဝါဟံၣ်အီၤဒီး ညိလီၤမၤဆဲးတဝဲ. လဲၤဝဲဘူးထီၣ်ဘူးထီၣ်နၤ ဒီးဖျီၣ်ကွၢ် ထံၣ်သးပုၢ်ဒ့ဖးဒိၣ်ယၤနီၤ. နပုၢ်ဒ့ဖးဒိၣ်ထံၣ်ဝဲလဲၣ် လဲၤဖျီၣ်. ဒီးတဲဘၣ် တနံၤညါတထံၣ်လၢၤ မ့ၢ်လဲၤဖဲလဲၣ်က့ၤဖဲလဲၣ်. ဒီးခီလီၤဒီးတအိၣ်ဒီးယံၤဘၣ်. ဒီးသနာ်က့ဒီးကျိဖိဝၣ်ဖိမတၤထၢၣ်ဖိမီၤဖိအိၣ်ဝဲ သနာ်က့ဒီးပှၤတဂၤဒီးမ့ၢ်လဲၤဖဲလဲၣ်. ပှၤလူၤကးဝဲဖဲတဝီပူၤန့ၣ်နီၤ ဟံၣ်ဖျၢၣ်ဘၣ်ဖျၢၣ်ဖျၢၣ်ဖျၢၣ်ဒီး ပှၤတသ့ၣ်ညါနီတဂၤဘၣ်တဝဲ. သနာ်က့န့ၣ်နီၤ ပှၤမၤသးလၢနီၢ်သ့ၣ်ဒ့န့ၣ်နီၤ ဖးကီၢ်သးလဲၤကးဒီးပှၤထံၣ်ဒီးယံၤဘၣ်တဝဲ. ပှၤသးပုၢ်ဒ့တဂၤမ့ၢ်သူၣ်ဘၣ်ဖှီၣ်သးဘၣ်ဖှီၣ်ဒီး မ့ၢ်လဲၤလီၤမၢ်ဒ်လဲၣ် တဲတဘၣ်လီၤယံၤဘၣ်နီၤ. ဒီးဘၣ်အံးထွဲကွၢ်ထွဲပၠးဒီးအမါတခီခီဒီးပှၢ်ထီၣ်ကယီယီဒ်န့ၣ်တဝဲ. တကးထံကးကိၣ်လီၤယံၤဘၣ်နီၤ တၢ်ဖိသၣ်ခွါဒိၣ်တုာ်ခိၣ်ပှဲၤလံဒီး ကဘၣ်တဲဒီးကဆိးဒီးကတ့ၤဒုးတဃုညီ ဒီးကဆိးဒီးကတ့ၤနီၤယံၤဘၣ်တဝဲ. တၢ်န့ၣ်ဖီအီၣ်တ့ၤအီၣ်တၢ်န့ၣ်နၤ တဘျီန့ၣ်နၤ ပှၤဖိဒံဖိသၣ်နီၤ ဖဲသူၣ်စၢ်သးဘီၣ်ဘၣ်နီၤ ဘီၣ်န့ၢ်ဝဲကၠီဒိၣ်တစဲးဝဲသ့ၣ်တဖၣ်နီၤ ဃုအီၣ်ဃးထီၣ်ဖဲတဝီကတီၢ်ထံး တဝီကတီၢ်ထံးအိၣ်ဒီးယံၤတဝဲ. တဘျီန့ၣ်ဒီး ဃုအီၣ်ဃးအီၣ်တၢ်န့ၣ်နၤဧၢ ဒီးဖဲအကွၢ်ကၠိဝဲလၢ တၢ်ကတီၢ်ထံးန့ၣ်နၤဧၢ မၤသးတၢ်လီၢ်တီၤန့ၣ်နီၤ ဝၣ်ခၢးအါမး ဝၣ်ဘျၣ်ဆှါအိၣ်ဒီဒူၣ်တၢ်လီၢ်တီၤတဝဲ. ပှၤတၢ်တွံၢ်တၢ်ကျိၤတဘိနၤဧၢ သွံၣ်ဂီၤဘၣ်တဝဲ. ခွါကွၢ်တဘျီဖိတဝဲ. ပှၤသၢဂၤလွံၢ်ဂၤန့ၣ်နၤဧၢတဝဲ. ပှၤမၤသးဒ်သိးဖိသၣ်ဒိၣ်ထီၣ်သံၣ်ပှီၤပှီၤဒ်န့ၣ် တၢ်ပျံၤတၢ်ဖုးတအိၣ်အါဒီးယံၤဘၣ်တဝဲ. မၤသးတဝီကတီၢ်ထံးတဘိတယံၤလီၤဒုး လဲၤကွၢ်ကွၢ်တဘျီဖိတဝဲ. တ့ၢ်လိာ်သးဘၣ်နၢ်ဘၣ်နၢ်နၤ ကၠီၤလီၤတီဖျိတခိၣ်လီၤကံတဝဲ, လဲၤဝဲဘူးထီၣ် ဘူးထီၣ် ဘူးထီၣ် ဘူးထီၣ်လီၤန့ၣ်တဝဲ, တၢ်သွံၣ်လီၤတချၢဖဲသ့ၣ်ခီၣ်ထံးတဝဲ, ကွၢ်ထီၣ်စီၤ ကွၢ်ထီၣ်စီၤလီၤန့ၣ် သ့ၣ်တခိၣ်ဒီးဒ့အါမးတဝဲ, ကွၢ်ဒၣ်လၢ သ့ၣ်ဒ့ကြၢးပူၤန့ၣ် ဖၢမးဆၢဖုးတဝဲ, ထံၣ်ဝဲဒၣ်ပကတဲမးနီၤ ဘၣ်ဃးလၢ ဖးဒိၣ်တဂၤန့ၣ်တဝဲ မဲာ်သၣ်န့ၣ် နကွၢ်နီၣ်တဘၣ်လၢၤဘၣ်, စုညါခီၣ်ညါဟုဖၢသဲဖးလီၤပျီတဝဲ, ဘီသိၣ်တအီၣ်ဘၣ် ဘီသိၣ်အ့ၣ်ဟးဂီၤဒ်န့ၣ်လီၤတဝဲ, သနာ်က့န့ၣ်တဝဲ ပှၤကွၢ်နီၣ်ဘၣ်ဝဲဆ့ကူဆ့ကၤလီၤ, သၢဂၤန့ၣ် စုတနီၤခီၣ်တနီၤနၤအုတဝဲ, ဘျံးခိၣ်န့ၣ် ဟဲက့ၤဖဲတဝီပူၤလီၤ, ကိးပသူမးပၢလၢပၢ်လၢ် ပၢလၢပၢ်လၢ်နၤဧၢ, ဘီသိၣ်အီၣ်ဝဲညီ, ဘီသိၣ်အီၣ်ဝဲညီ, လၢဘီသိၣ်အီၣ်ဝဲညီလီၤနၤ ပှၤမၤတဘၣ်ထီၣ်က့ၤဝဲနၤဧၢ တဘျီန့ၣ်နီၤ ပှၤညိလီၤနၤ ကျီကျီကျါကျါ ကျီကျီကျါကျါနၤဧၢဝဲ, တဘျီန့ၣ်နီၤ ထိလီၤခိၣ်ဘျီန့ၣ်နၤဧၢ, ဖးကီၢ်သးဒီးဖးဆၣ်ဝါန့ၣ်နၤဧၢ, နီၣ်ဂံၢ်တၢကတၢၢ်လီၤတဝဲ ဖီၣ်ထီၣ်ကျိညိလီၤဖျိးလီၤဝဲ, တဖျီၣ်ဖုဒ့, လၢဝၣ်ဝၣ်ဝၣ်ဘျၣ်ဆါကျါန့ၣ်တဝဲ, အိၣ်ဒီးသ့ၣ်မၤသးဒီးတၢ်ဆှုၣ်အဒ့အလၣ်တခိၣ်န့ၣ် လဲၤကွၢ်ကွၢ်ဟံၣ်တဝဲ ပှၤစုတနီၤခီၣ်တနီၤနီၤ ဖိသၣ်သ့ၣ်တဖၣ်န့ၣ် တဲတၢ်ထီၣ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 ်တဝဲ, လဲၤကွၢ်ဝဲန့ၣ်တဝဲ ဒီဒူၣ်ဒီထၢ, လဲၤဝဲဘူးထီၣ်ဘူးထီၣ်နၤဧၢ, ကွၢ်စုၣ်ဝဲမဲာ်ညါလိၤလိၤလီၤန့ၣ် ဖၢမးဆၢဖုးတဝဲ, ထံၣ်ဝဲဒၣ် အဝဲဒၣ်ဖးဒိၣ်န့ၣ်မ့ၢ်နီၤ, ဖးဒိၣ်န့ၣ် လီၤကစဲၤနၤ, ပှၤ ဘီသိၣ်အ့ၣ်နၤဧၢ ညါဒီတဂၤ ဘီသိၣ်တအီၣ်ဘၣ်တဝဲ, ပှၤဖဲသ့ၣ်တၢ်ဆှုၣ်နီၤ မၤသးဒ့အါအါနၤဧၢ ခီၣ်ထံးန့ၣ်တဝဲ, တၢ်သူၣ်ယိၣ်မးတချၢတချၢနီၤ ကဲဒၣ်ဝဲဖးဒိၣ်သူၣ်ယိၣ်မ့ၢ်နီၤ, ဒီးတၢ်ဆှုၣ်တအိၣ်တီယုၢ်လၢ်န့ၣ် တီဟံးန့ၢ်ဝဲကၠိတကၢးဒုး ကွၢ်ကၠူကွၢ်ကၠးနီၤက့တဝဲ, ပှၤမၤတဘၣ်ဘၣ်နၤ တၢ်ကီတၢ်ခဲတုၤအိၣ်လီၤလံတဝဲ, တဘျီန့ၣ်ကျီဝဲသ့ၣ်ခိၣ်လီၤတဝဲ, အဂၤအါနီၤနၤကျီယၤကျီနၤကျီယၤကျီလီၤဒီးတဘျီန့ၣ်နီၤ ကဲဒ်နၤဧၢ, သ့ၣ်ခိၣ်န့ၣ်ကးလီၤယလီၤတဝဲ, သ့ၣ်တခိၣ်န့ၣ်ကးဘျီဒီးထုးထီၣ်က့ၤဝဲနီၤ ဖးဒိၣ်ကၠိလီၤန့ၣ်တဝဲ, တခူၣ်လီၤဝဲဘၣ်နီၤ ဘီသိၣ်အ့ၣ်ဟးဂီၤန့ၣ်န့ၣ်ကုဝဲတဝဲ, ကုဝဲဒီဒီနံၤဒီးတၢ်လၢထီၣ်ယလီၤတဝဲ တုၤလၢမုၢ်ဆ့ၣ်ဝီတနံၤဘျီဒီး မၤဂ့ၤမၤဝါဝဲမတၤဝံၤနီၤ, စးထီၣ်ဖဲန့ၣ် ပှၤစးထီၣ်အိၣ်ခိးဝဲနီၤ, ဘၣ်ဃးလၢတၢ်ဒူတၢ်ကိးမ့ၢ်ဂ့ၤ ဘီသိၣ်မ့ၢ်ဂ့ၤနီၤ, ဘၣ်ဃးလၢတၢ်ဖိတၢ်လံၤ မၤသံပှၤကညီသ့တဖၣ်န့ၣ်, ဘၣ်ဃးလၢဖးကီၢ်သးဒီးဖးဆၣ်ဝါနီၤလၢပှၤဒူဖိတဝီန့ၣ်, စးထီၣ်ကတဲာ်ကတီၤက့ၤဝဲအဝဲသ့ၣ်တဝီန့ၣ်လီၤ. အိၣ်ခ့နီၤ ဒီပုၢ်ဒီဝဲၢ် ဘၣ်ဃးလၢနီၣ်ဂံၢ်နီၣ်ဃုကိးတကိးအံၤ, ကပာ်ပတုာ်ဆိပှဲၤလီၤနီၤ, ခိးကနၣ်ဝဲလၢနီၣ်ဂံၢ်နွံကိးတကိး ကိးပှဲၤကံပှဲၤကီနီၤ တဲတဘၣ်လီၤယဝဲနီၤ, သနာ်က့နံၤညါဝဲဒၣ်ပှဲၤလီၤနီၤ, လီၤတိၢ်လီၤဆီအိၣ်နီတမံၤဘၣ်, တဲဒၣ်မ့ၢ်လီၤတူၢ်လီၤတဲာ်ဘၣ်တံၢ်ဘၣ်တၢ် လဲၤသးမ့ၢ်ဘျ့တစီဒီး ဃ့ဝံသးစူၤဝဲဒိကနၣ်တၢ်ဖိကိးနံၤနီၢ်ဂၤဒဲး, မ့ၢ်လီၤတဲာ်သုကထၢပှဲၤ မ့ၢ်ကမၣ်သုကဘှီဘၣ်, မ်သုကမၤန့ၢ်အီၣ်ကဲပူၤဒုၣ်ပူၤဒါ မ့ၢ်တၢ်ဆၢဂ့ၤဆၢဝါသုန့ၣ်လီၤ. တၢ်ဘျုး.